တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ကစၢ်ကတဲာ်ကတီၤန့ၢ်ပှၤတၢ်ဆၢကတီၢ်, ကစၢ်ယွၤကတဲာ်ကတီၤန့ၢ်ပှၤတၢ်မူအသါ, ဒီးကစၢ်ယွၤကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်လၢမုၢ်နံၤမုၢ်သီဒ်သိးအံၤ, ဒီးပထံၣ်လိာ်ဘၣ်က့ၤကဒီးပသးပှဲၤဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပှဲၤဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဃိဒီး, ပစံးဘျုးကစၢ်, ဒီးတၢ်အဆိကတၢၢ် ပကဟ့ၣ်သကိးတၢ်လၤကပီၤဆူပကစၢ်အအိၣ်, ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်, ခီဖျိလၢတၢ်ကတိၤဖိလၢအမ့ၢ်ဝဲဒၣ် နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးဒီဖျၢၣ်ညါ ကိးဂၤဒဲးန့ၣ်တက့ၢ်. တၢ, ခံ, သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်ယွၤဝံၤဒီး, ပစံးဘျုးဘၣ်စ့ၢ်ကီး လၢပဝဲမိၢ်ပၢ်ယွၤအပှၤဂီၢ်မုၢ်ကိးဂၤဒဲး ဒီးတဘျီဃီ ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, ဒီးနံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်ယွၤလၢအမူဝဲလီၤထူလီၤယိာ်တဂၤ, မ်ယွၤလၢအတကဒံကဒါဘၣ်ဒီးအတၢ်အၢၣ်လီၤအီလီၤတဂၤအံၤ, အတၢ်ဘျုးတၢ်ဖှိၣ်အတၢ်ဆိၣ်ဂ့ၤဆိၣ်ဝါ, အတၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ်န့ၣ် ကလီၤဘၣ်လၢပဝဲယွၤအပှၤဂီၢ်မုၢ်ကိးဂၤဒဲးအလိၤထူထူတီၤတီၤတက့ၢ်န့ၣ်, မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးလၢအဆိန့ၣ်လီၤ. ပစံးဘျုးကစၢ်ယွၤ လၢမုၢ်တနံၤအံၤ ပစးထီၣ်ဘၣ်ပမုၢ်နံၤဒီးကစၢ်ယွၤအသိးန့ၣ်, တနံၤညါအံၤ လၢတၢ်ဘူၣ်တၢ်ဘါအဆၢကတီၢ်စ့ၢ်ကီး ပကစးထီၣ်အီၤ, ခီဖျိဒီး ခီဖျိကွဲမုာ်ကစၢ်ယွၤ ဟ့ၣ်လီၤအးလီၤက့ၤတၢ်ခဲလၢာ်လၢကစၢ်ယွၤအစုပူၤ လၢဆၢကတီၢ်ခဲအံၤန့ၣ်လီၤ. ပဘါထုကဖၣ်သကိး. ပၢ်ယွၤဧၢ, လၢတၢ်ခဲလၢာ်အပူၤန့ၣ် ပစံးဘျုးက့ၤကစၢ်လီၤ. ယွၤပကစၢ်ဧၢ, နမ့ၢ်ကစၢ်ထဲတဂၤ လၢအတီဒီးအကလုၢ်ကထါတၢ်အၢၣ်လီၤအီလီၤသ့ၣ်တဖၣ်, မ့ၢ်ဂ့ၢ်ဒ်လဲၣ် ကစၢ်သးဘိယွၤဧၢ, နကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်လၢတၢ်အီၣ်တၢ်အီ ထံနိသ့ၣ်တဖၣ်, တၢ်အိၣ်တၢ်ဆိး, ဒီးတၢ်ဘံၣ်တၢ်ဘၢ, ဒီးတၢ်မူအသါ နကတဲာ်ကတီၤဒီးဟ့ၣ်ပှၤ, နအဲၣ်ပှၤ ဒီးနကွၢ်ထွဲပဝဲဒၣ်သ့ၣ်တဖၣ် မုၢ်ဆါဆဲးလၢမုၢ်နၤ, နမ့ၢ်ကစၢ်လၢအတကဒံကဒါဘၣ်, ဒီးနမ့ၢ်ကစၢ်လၢအဒိၣ်နီၢ်မး လၢပဝဲဒၣ်သ့ၣ်တဖၣ်အဂီၢ်အဃိဒီး ပစံးဘျုးက့ၤနၤလီၤ. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤအစိၤဃၣ်န့ၣ်တက့ၢ်. မုၢ်ဂီၤဒီးနၣ်ရံၣ်ခဲအံၤစ့ၢ်ကီး ပဒိးန့ၢ်ဘၣ်တၢ်မူအသါ, ပဒိးန့ၢ်ဘၣ်မုၢ်နံၤဃံလၤဒ်သိးအံၤန့ၣ် တမ့ၢ်တၢ်လၢဘၣ်ဆိၣ်ဘၣ်တီၢ်ဘၣ်. မ့ၢ်ဒၣ်ကစၢ်အတၢ်ဆိၣ်ဂ့ၤ, ဒီးမ့ၢ်ကစၢ်အတၢ်တိာ်အိၣ်ဒီးပဝဲဒၣ်သ့ၣ်တဖၣ်လၢလၢပှဲၤပှဲၤအဃိဒီး ပစံးဘျုးကစၢ်လီၤ. ယွၤပကစၢ်ဧၢ, ဒီးလၢပတၢ်ဟဲသုးဘူးပသးဆူကစၢ်ခီၣ်ထံးမဲာ်ညါ လၢမုၢ်တဂီၤအံၤ လၢတၢ်ဘူၣ်တၢ်ဘါအဆၢကတီၢ်ဒ်သိးအံၤဒီး ပအိၣ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢကကတိၤတၢ်ဒီးပဝဲဒၣ်သ့ၣ်တဖၣ်, လၢကသိၣ်လိနဲၣ်ယုာ်ပဝဲဒၣ်သ့ၣ်တဖၣ်, ကမၤဂၢၢ်မၤကျၢၤက့ၤပတၢ်အိၣ်မူလၢတနံၤအတၢ်လဲၤအဃိဒီး ပစံးဘျုးက့ၤကစၢ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးတၢ်ထုကဖၣ်သကွံာ်ကညး လၢကဘၣ်တၢ်စိာ်ဆှၢထီၣ်အီၤဆူကစၢ်အခီၣ်ထံးမဲာ်ညါ, လၢကစၢ်ဟ့ၣ်ဒံးပဝဲဒၣ်သ့ၣ်တဖၣ် တၢ်ခွဲးတၢ်ယာ်ဒ်သိးအံၤအဃိဒီး ပစံးဘျုးက့ၤကစၢ်လီၤ. ပအိၣ်စ့ၢ်ကီးဒီးယွၤအပှၤမၤသကိးတၢ် လၢတၢ်လီၢ်ကိးထီၣ်ဒဲး, ဒီးဒ်န့ၣ်အသိးလၢဖဲအံၤ ပှၤလၢကဟံးန့ၢ်တၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးတၢ်ပီးတၢ်လီတၢ်ဖိတၢ်လံၤသ့ၣ်တဖၣ် လၢဘၣ်တၢ်စူးကါအီၤသုးအီၤ လၢတၢ်ဘူၣ်တၢ်ဘါအဆၢကတီၢ်တဘျီဘၣ်တဘျီအဃိဒီး ပစံးဘျုးစံးထီၣ်ပတြၢၤကစၢ်အမံၤန့ၣ်လီၤ. ယွၤပကစၢ်ဧၢ, တၢ်ခဲလၢာ်ခဲဆ့ပဟ့ၣ်လီၤအးလီၤက့ၤလၢလၢပှဲၤပှဲၤလၢကစၢ်အစုပူၤလီၤ. တမ့ၢ်ပတၢ်ဘၣ်, မ့ၢ်ဒၣ်ကစၢ်အတၢ်အဃိန့ၣ်လီၤ. သုလၢ်ဘၣ်ဒီးစူးကါအီၤ ဒ်တၢ်မၤကစၢ်အသးအသိးစ့ၢ်ကီးန့ၣ်တက့ၢ်. ပျၢ်သးကညီၤ ပဝဲကိးဂၤပတၢ်ဂံၢ်စၢ်ဘါစၢ်တၢ်တလၢတပှဲၤသ့ၣ်တဖၣ် ခဲလၢာ်ခဲဆ့, ဒီးသးကညီၤဒီးဟဲလီၤအိၣ်ဆိးဒီးပှၤလၢတၢ်ဘူၣ်တၢ်ဘါအံၤ စးထီၣ်လၢခီၣ်ထံးတုၤလၢအဝံၤတစုစ့ၢ်ကီးန့ၣ်တက့ၢ်. တၢ်ဘူၣ်တၢ်ဘါလၢတကတီၢ်နၣ်ရံၣ်ခဲအံၤကမ့ၢ် တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်ကသ့အဂီၢ်, မၤစၢၤပှၤ သိၣ်လိပှၤ ပၢဒီးပၢၤက့ၤပှၤဒ်တၢ်ဘၣ်ကစၢ်အသး, ထဲလၢခရံာ်မံၤအဃိပဃ့နၤ, ပစံးဘျုးက့ၤနၤ ဒီးဟ့ၣ်လီၤအးလီၤက့ၤတၢ်အိၣ်မူတၢ်ဆိးခဲလၢာ် လၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ထါသးဝံၣ် လၢမုၢ်တဂီၤအံၤ လၢပကသးဝံၣ်စံးထီၣ်ပတြၢၤကစၢ်ယွၤအဂီၢ်န့ၣ် 136 လၢအသီန့ၣ်လီၤ. ထါသးဝံၣ်အသီနီၣ်ဂံၢ် 136, 136, အခိၣ်တီမ့ၢ်ဝဲဒၣ် သးစီဆှံ ဆှၢပှၤန့ၣ်လီၤ. သးစီဆှံဆှၢပှၤန့ၣ်လီၤ. အိၣ်ဝဲဒၣ်သၢဆၢ ပမ့ၢ်ထံၣ်ဒီး ပကသးဝံၣ် ဒီးစံးထီၣ်ပတြၢၤသကိးကစၢ်ယွၤကိးဆၢဒဲးန့ၣ်တက့ၢ်. 136, သးစီဆှံဆှၢပှၤ. ပှၤဆှၢတၢ် သးစီဆှံဧၢ, အိၣ်ထီဘိခရံာ်ဖိအဃၢၤ, လၢနစုန့ၣ်မိၢ်ဘၣ်ပှၤ, ပှၤတမှံလၢဟီၣ်ခိၣ်လၢ်, ပှၤလီၤဘှံးလီၤတီၤသးခု, မ့ၢ်နၢ်ဟူကလုၢ်အမုာ်, စံးကသံဒ်ပိာ်ယခံ, ယကဆှၢနၤဆူနဟံၣ်, တံၤသကိးအဂ့ၤကတၢၢ်, ဟ့ၣ်ထီဘိနတၢ်မၤစၢၤ, ဖဲပအိၣ်လၢတၢ်ခံးန့ၣ်, ဟးသဒါနဖိတဂ့ၤ, လၢကလံၤမုၢ်သီအခါ, သးဟးဂီၤပသးလီၤဘှါ, စံးကသံဒ်ပိာ်ယခံ, ယကဆှၢနၤဆူနဟံၣ်. တုၤတၢ်သံသုးမုၢ်အသး, ဒီးပခိၣ်နတၢ်ကိးပှၤ, နၤလီၤလၢလံာ်မုၢ်လၢထါ, ပပမံအိၣ်ကွဲးအသး, တုၤပခီၣ်တၢ်သံအကျိၤ, ခီလီၤဘျၢလၢထံအဃိ, စံးကသံဒ်ပိာ်ယခံ, ယကဆှၢနၤဆူနဟံၣ်. တၢ်ဘျုးဒိၣ်မးန့ၣ်လီၤ. စံးထီၣ်ပတြၢၤဘၣ်ကစၢ်ယွၤကိးဂီၤဒဲး ခီဖျိလၢထါသးဝံၣ်ဖိသ့ၣ်တဖၣ်အဃိဒီး ပစံးဘျုးကစၢ်ဒိၣ်မးန့ၣ်လီၤ. မုၢ်တဂီၤအံၤ လၢတၢ်ဟံးန့ၢ်သကိး သးအတၢ်ဂံၢ်တၢ်ဘါအဂီၢ်န့ၣ်ဒီး ပအိၣ်ဒီးကစၢ်အကလုၢ်ကထါတတီၤ ဒ်ပသရၣ်မုၣ် လၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ ဃုထၢတ့ၢ်လံဝဲဒၣ်အသိးစ့ၢ်ကီးန့ၣ်လီၤ. ဖျါဝဲဒၣ်ဖဲလံာ်တၢသ့းစၤလနံ, လံာ်တၢသ့းစၤလနံ အဆၢဒိၣ် 5 အဆၢဖိ 16 တုၤလၢ 18 န့ၣ်လီၤ. လံာ်တၢသ့းစၤလနံ အဆၢဒိၣ် 5 အဆၢဖိ 16 တုၤလၢ 18 န့ၣ်လီၤ. သူၣ်ဖှံသးညီတဘိယူၢ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤလၢသုဂီၢ်လီၤ. မ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး လၢနၢ်ဟူကစၢ်အကလုၢ်ကထါ တၢ်မ့ၢ်တၢ်တီအံၤန့ၣ်တက့ၢ်. မုၢ်တဂီၤအံၤ ပှၤလၢခ့ၣ်ခီအံၤနီၣ်ပှၤလၢကစၢ်အကလုၢ်ကထါမ့ၢ်ဝဲဒၣ် ပဝဲၢ်မုၣ် သရၣ်မုၣ်သးမ့ၢ်ထူန့ၣ်လီၤ. ဖ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢသရၣ်မုၣ်အစုပူၤ လၢခ့ၣ်ခီဟ့ၣ်နီၣ်ပှၤလၢကစၢ်အကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. ဂီၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် စံးဘျုးယွၤအဘျုးအဖှိၣ်ဒိၣ်မး လၢဟ့ၣ်ဒီးယၤတၢ်ခွဲးတၢ်ယာ်အသီတဝီ လၢယကဘၣ်ဟ့ၣ်ခီဟ့ၣ်နီၤဟ့ၣ်ဂံၢ်ဘါ ယွၤပှၤဂီၢ်မုၢ်သ့ၣ်တဖၣ်လၢကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. အဆိန့ၣ်ဆၢဂ့ၤဆၢဝါဘၣ် မိၢ်ပၢ်ဒီပုၢ်ဝဲၢ်သရၣ်သမါ ကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ် လၢပှၤ မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကလီၤဘၣ်လၢသုလိၤထူးထူးတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါအဆိန့ၣ်လီၤ. ပကဟံးန့ၢ်သကိး နီၢ်သးတၢ်ဂံၢ်တၢ်ဘါအဂီၢ်န့ၣ် ယဃုထၢထီၣ်လံာ်စီဆှံတတီၤ ယအဲၣ်ဒိးဖးဖျါထီၣ်က့ၤအသီတဝီန့ၣ်လီၤ. 1 သ့းစၤလနံ အဆၢဒိၣ် 5 အဆၢဖိ 16 တုၤလၢ 18, 1 သ့းစၤလနံ အဆၢဒိၣ် 5 အဆၢဖိ 16 တုၤလၢ 18, သူၣ်ဖှံသးညီတဘိယူၢ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢ ယ့ၣ်ၡူးခရံာ်အပူၤလၢသုဂီၢ်လီၤ. လၢလံာ်စီဆှံတတီၤအံၤအဖီခိၣ်န့ၣ် တဂီၤအံၤဃုထၢထီၣ်တၢ်ဂ့ၢ် ယပာ်လီၤဝဲဒၣ်တၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် ဟ့ၣ်ဆၢက့ၤတၢ်အဂ့ၤကတၢၢ်, ဟ့ၣ်ဆၢက့ၤတၢ်အဂ့ၤကတၢၢ်န့ၣ်လီၤ. ပှၤကိးဂၤဒဲးန့ၣ် ပအဲၣ်ဒိးဟ့ၣ်တၢ်အဂ့ၤကတၢၢ် ဆူပှၤလၢပအဲၣ်သ့ၣ်တဖၣ်အအိၣ်န့ၣ်လီၤ. ပှၤလၢအဒိးန့ၢ်ဘၣ်တဂၤစ့ၢ်ကီး, ပှၤလၢအဒိးန့ၢ်ဘၣ်ပတၢ်ဟ့ၣ်တဂၤစ့ၢ်ကီး အဝဲစ့ၢ်ကီးဆၢဒိးန့ၢ်ဘၣ်တၢ်အဂ့ၤကတၢၢ်လီၤ. ဘၣ်ဆၣ်တဘျီဘျီ, တဘျီဘျီန့ၣ်လၢတၢ်ဂ့ၢ်အါမံၤအါကလုာ်, အါမံၤအါမံၤအဃိန့ၣ်ဒီး ပဟ့ၣ်တၢ်အဂ့ၤကတၢၢ်တန့ၢ်တထီၣ်ဘးဘၣ်. လၢပဂီၢ်တခီန့ၣ် တၢ်အဂ့ၤကတၢၢ်စံးတၢ်န့ၣ် မ့ၢ်တၢ်လၢအိၣ်ဒီးအလုၢ်အပှ့ၤ, မ့ၢ်တၢ်လၢအပှ့ၤဒိၣ်ကလံၤဒိၣ်, ပှ့ၤဒိၣ်ကလံၤဒိၣ်သ့ၣ်တဖၣ်. ဘၣ်ဆၣ်လၢလံာ်စီဆှံအသီတကတြူၢ်အပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်ပာ်ဖျါထီၣ်ဝဲဒၣ်လၢ ပှၤဟ့ၣ်တၢ်အါကတၢၢ်, ပှၤဟ့ၣ်တၢ်အဂ့ၤကတၢၢ်န့ၣ်မ့ၢ်ဒၣ် မုၣ်ကမဲ အတၢ်ဟ့ၣ်ဖိလၢအအိၣ်ဒီးအီၤ, အပှ့ၤကလံၤမ့ၢ်စှၤနာ်က့န့ၣ် အဝဲဟ့ၣ်တၢ်ခဲလၢာ်, ဟ့ၣ်လၢတၢ်သူၣ်အ့ၣ်တဲာ်သးအ့ၣ်တဲာ်, ဟ့ၣ်လၢတၢ်သးအိၣ်လၢာ်လၢာ်ဆ့ဆ့န့ၣ်လီၤ. အဃိန့ၣ်ဒီးအလီၢ်အိၣ်လၢ ပကဆိကမိၣ်ထီၣ်က့ၤ ယွၤလၢပအဲၣ်အီၤ, ပစံးလၢပအဲၣ်ယွၤန့ၣ် ပကဟ့ၣ်ဆၢက့ၤတၢ်အဂ့ၤကတၢၢ်ဆူအအိၣ်ဒ်လဲၣ်. တလိၣ်လၢထူ, တလိၣ်လၢတၢ်မၤပျဲဘၣ်. ဒ်စီၤပီလူးတဲဝဲဒၣ်လၢ 1 သ့းစၤလနံ အဆၢဒိၣ် 5 အဆၢဖိ 16 တုၤလၢ 18 ပာ်ဖျါဝဲဒၣ်အသိးန့ၣ်ဒီး လိၣ်ဒၣ်ထဲလၢ ပကသူၣ်ဖှံသးညီတဘိယူၢ်ဃီ, ဘါထုကဖၣ်တၢ်တထံၣ်ဃီ, ဒီးစံးထီၣ်ပတြၢၤယွၤအဘျုးအဖှိၣ်လီၤန့ၣ် အဝဲအံၤမ့ၢ်တၢ်ဘၣ်ယွၤအသးလၢ ယ့ၣ်ၡူးခရံာ်အပူၤလၢပဂီၢ်န့ၣ်လီၤ. အဃိန့ၣ်ဒီး တၢ်ဂ့ၢ်တၢတဘီလၢပကမၤလိသကိးအီၤန့ၣ် မ့ၢ်ဝဲဒၣ် သူၣ်ဖှံသးညီတဘိယူၢ်ဃီ, သူၣ်ဖှံသးညီတဘိယူၢ်ဃီ, လၢကိလၤဝါလံာ်စီဆှံအံၤန့ၣ် ပာ်ဖျါထီၣ်ဝဲဒၣ်လၢ rejoice always, rejoice always. ကထံၣ်ဘၣ်လၢလံာ်စီဆှံအပူၤန့ၣ် လံာ်မဲာ်ဖျၢၣ်လၢအမ့ၢ် သူၣ်ဖှံသးညီ rejoice always န့ၣ် ပကထံၣ်ဘၣ်ဝဲဒၣ် ပာ်ဖျါထီၣ်ဝဲဒၣ် 14 ဘျီန့ၣ်လီၤ. ဘၣ်ဆၣ်ပမ့ၢ်ကွၢ်ဝဲဒၣ် ဖဲ 1 သ့းစၤလနံ အဆၢဒိၣ် 5 အဆၢဖိ 16 တုၤလၢ 18 န့ၣ် ပကထံၣ်ဘၣ်ဝဲဒၣ် လံာ်စီဆှံအဆၢသ့ၣ်တဖၣ်အံၤန့ၣ်မ့ၢ်ဝဲဒၣ် စီၤပီလူးသိၣ်လီၤသီလီၤဝဲဒၣ်တၢ်အိၣ်ဖှိၣ်လၢသ့းစၤလနံ ဖဲအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်နးနးကျဲအခါန့ၣ် စီၤပီလူးသူဝဲဒၣ်တၢ်ကတိၤဖိတဖျၢၣ်လၢအမ့ၢ် သူၣ်ဖှံသးညီတဘိယူၢ်ဃီ, သူၣ်ဖှံသးညီတဘိယူၢ်ဃီတက့ၢ်. ဖဲနတူၢ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်အါန့ၣ် အါဆၢကတီၢ်အခါန့ၣ် တၢ်ကတိၤဖိတဖျၢၣ်အံၤန့ၣ် ဘၣ်သ့ၣ်သ့ၣ်ကမ့ၢ်တၢ်ကတိၤဖိတဖျၢၣ်လၢ ပဂီၢ်န့ၣ် ကမ့ၢ်ဝဲဒၣ် ဒိတံၢ်တခါလီၤ. ဘၣ်ဆၣ် စီၤပီလူးတတဲဝဲဒၣ်လၢ တၢ်သးခု happiness တတဲဝဲဒၣ်လၢတၢ်သးခူ, သးခူတက့ၢ်, တတဲဝဲဒၣ်လၢသးခူတက့ၢ်ဘၣ်. အဝဲတဲဝဲဒၣ်လၢ သူၣ်ဖှံသးညီ rejoice always န့ၣ်လီၤ. ပမ့ၢ်ကွၢ်လံာ်မဲာ်ဖျၢၣ်ဖိခံဖျၢၣ်လၢအမ့ၢ် happiness ဒီး rejoice န့ၣ် တဒ်သိးလိာ်သးဘၣ်. ပတဘျီဘျီပကဆိကမိၣ်လၢတၢ်လၢအဒ်သိးလိာ်အသးလီၤ. ဘၣ်ဆၣ်တဒ်သိးလိာ်သးဘၣ်. Happiness န့ၣ် မ့ၢ်တၢ်ဒိးသန့ၤထီၣ်အသးလၢတၢ်အိၣ်သးတခါအဖီခိၣ်, ဒီးမ့ၢ်သးအတၢ်ဟူးတၢ်ဂဲၤ emotion တခါလၢပ control တန့ၢ်ဘၣ်. ဖဲပဘၣ်မုာ်ဘၣ်ခုၣ်အခါန့ၣ် ပသးခု, ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်တမုာ်တလၤအဆၢကတီၢ်အခါန့ၣ် ပသးခုတကဲလၢၤဘၣ်. မ့မ့ၢ် rejoice သူၣ်ဖှံသးညီ မ့ၢ်တလံာ်မဲာ်ဖျၢၣ်ဖိအံၤန့ၣ် မ့ၢ် emotion, တမ့ၢ် emotion တခါဘၣ်, တမ့ၢ်တၢ်သးအတၢ်ဟူးတၢ်ဂဲၤတခါဘၣ်. မ့ၢ်ဒၣ်တၢ်လီၣ်ဖျါထီၣ် ပတၢ်စူၢ်တၢ်နာ်လၢယွၤ, ဖဲပမုာ်မ့ၢ်ဂ့ၤ, ပဖှီၣ်မ့ၢ်ဂ့ၤ, ဘၣ်ဘီၣ်ဘၣ်ညီအခါမ့ၢ်ဂ့ၤ, ဘၣ်ကီဘၣ်ခဲအဆၢကတီၢ်မ့ၢ်ဂ့ၤ, ပအိၣ်ဒီးတၢ်သူၣ်ဖှံသးညီထီဘိန့ၣ် မ့ၢ်ဝဲဒၣ် လံာ်မဲာ်ဖျၢၣ်တခါလၢပာ်ဖျါထီၣ်ဝဲဒၣ် အိၣ်ဒီးအခီပညီလၢအမ့ၢ် rejoice သူၣ်ဖှံသးညီတဘိယူၢ်ဃီန့ၣ်တက့ၢ်. အဃိန့ၣ်ဒီး ဝံဃဘးကူာ်အဆၢဒိၣ် 3 အဆၢဖိ 17 သိၣ်လိသီလိဝဲလၢ ချၢၣ်ဒၢမ့ၢ်တဆှုာ်ဘၣ်ဆၣ်, တၤသၣ်မ့ၢ်တအိၣ်ဘၣ်လၢစပံးမုၢ်အလိၤဘၣ်ဆၣ်, စပံးမုၢ်အလိၤဘၣ်ဆၣ်, သ့စးအံၤအသၣ်မ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, သိဒီးမဲာ်တဲးလဲး မ့ၢ်လၢာ်ဝဲလၢကရၢၢ်ပူၤဘၣ်ဆၣ်, ဂီၤဘူၣ်ဂီၤဖံး မ့ၢ်တအိၣ်ဘၣ်လၢအလီၢ်ပူၤဘၣ်ဆၣ်ဒီး, ယသူၣ်ကပိာ်ယသးကဝးလၢယွၤအပူၤ, ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤအကစၢ်အပူၤလီၤ. အဃိန့ၣ်ဒီးတၢ်သူၣ်ဖှံသးညီန့ၣ်မ့ၢ်တၢ်လၢအဂ့ၤ, ဒီးပှၤကိးဂၤဒဲးဆၢန့ၢ်ဘၣ်အီၤလီၤ. ဘၣ်ဆၣ်မ့ၢ်လၢဟီၣ်ခိၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ် ဆီၣ်သနံးပှၤအဃိန့ၣ်ဒီး ပသူၣ်ဖှံသးညီတကဲလၢၤဘၣ်. ဖဲပဘၣ်တၢ်အမုာ်အဆၢကတီၢ်အခါန့ၣ် ပကသူၣ်ဖှံသးညီဝဲဒၣ်လီၤ. ဘၣ်ဆၣ် ယွၤလၢပဘါအီၤတဂၤန့ၣ် အဝဲအဲၣ်ဒိးဝဲဒၣ်အဖိလံၤသ့ၣ်တဖၣ်လၢ သူၣ်ဖှံသးညီတဘိယူၢ်ဃီ, သူၣ်ဖှံသးညီတဘိယူၢ်ဃီန့ၣ်တက့ၢ်. အဃိန့ၣ်ဒီးဖဲဖံလံးပံးအဆၢဒိၣ် 4 အဆၢဖိ 4 န့ၣ် ပကထံၣ်ဘၣ်ဝဲဒၣ် သးခုလၢကစၢ်အပူၤတဘိယူၢ်ဃီတက့ၢ်, ယကစံးကဒီးသးခုတက့ၢ်. မ့ၢ်ဝဲဒၣ်စီၤပီလူးသဆၣ်ထီၣ်ဝဲဒၣ် ပှၤဖံလံးပံးဖိသ့ၣ်တဖၣ် ဖဲအဝဲသ့ၣ်တူၢ်ဘၣ်တၢ်နးတၢ်ဖှီၣ်အပူၤဒၣ်လဲာ်န့ၣ် ကသးခုလၢကစၢ်အပူၤအဂီၢ်န့ၣ်လီၤ. စီၤပီလူးအတၢ်အိၣ်မူဒၣ်လဲာ် အဝဲအတၢ်အိၣ်မူဆီတလဲဝံၤအဆၢကတီၢ်န့ၣ် ဖဲအဝဲမၤယွၤအတၢ်ဆၢကတီၢ်န့ၣ် မၤဒီးတၢ်သးခု တၢ်သူၣ်ဖှံသးညီထီဘိန့ၣ်လီၤ. ပှၤဒိအီၤတီၢ်အီၤ ပူၤတ့ၢ်မး ကသံ သးပ့ၤနီၣ်အသး, ပှၤစံးအၢစံးသီဒုၣ်ဒွဲၣ်အီၤ, ဘၣ်ဆၣ်အဝဲသးခုလၢကစၢ်ယွၤအတၢ်မၤအပူၤလီၤ. မ့ၢ်လၢအဝဲသ့ၣ်ညါဝဲဒၣ် ယွၤလၢအဝဲမၤအတၢ်တဂၤအံၤ, အဝဲဘါ, ယွၤလၢအဘါဝဲတဂၤ အစူၢ်နာ်အီၤတဂၤအံၤန့ၣ် မ့ၢ်ယွၤလၢအပၢဃာ်တၢ်ခဲလၢာ်, အပၢဃာ်တၢ်ခဲလၢာ်, မၤနၢၤတၢ်သ့ခဲလၢာ်လၢယွၤအဂံၢ်အဘါအဃိန့ၣ်လီၤ. အဃိန့ၣ်ဒီးပတၢ်အိၣ်မူပူၤ ပကလဲၤခီဖျိတ့ၢ်တၢ်ဒ်လဲၣ်ဒ်လဲၣ်, ပကကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ် တဘျီဘျီကမုာ်ဝဲ, တဘျီဘျီကဖှီၣ်ဝဲ ကကီခဲဝဲဘၣ်ဆၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢသူၣ်ဖှံသးညီတဘိယူၢ်ဃီ ဒ်စီၤပီလူးအသိးန့ၣ်တက့ၢ်. ဒီးတၢ်ခံဘီတဘီန့ၣ်မ့ၢ်ဝဲဒၣ် ဘါထုကဖၣ်တၢ်တထံၣ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. Pray continually. လံာ်စီဆှံ, ကိၤလၤဝါလံာ်စီဆှံအပာ်ဖျါထီၣ်ဝဲဒၣ်လၢ pray continually. ပကဘၣ်ဘါထုကဖၣ်တၢ်တထံၣ်ဃီလီၤ. တၢ်ထုကဖၣ်န့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ် တၢ်သါထီၣ်သါလီၤတခါအသိးန့ၣ်ဒီး တၢ်ထုကဖၣ်ခီဖျိလၢတၢ်ထုကဖၣ်ဒုးမူပှၤ, တၢ်ထုကဖၣ်အဃိန့ၣ်ဒီး ပတၢ်အိၣ်မူတၢ်လဲၤခီဖျိသ့ၣ်တဖၣ်န့ၣ် ကဲထီၣ်လဲၤအသးဘၣ်ဘျိးဘၣ်ဒါဘၣ်လီၢ်ဘၣ်စး ကဲထီၣ်လိၣ်ထီၣ်သ့ဝဲဒၣ်လၢတၢ်ထုကဖၣ်အဃိန့ၣ်လီၤ. Arab တၢ်ကတိၤဒိ, Arab တၢ်ကတိၤဒိတခါစံးဝဲဒၣ်လၢ Prayer is the pillow of religion. Prayer is the pillow of religion. တၢ်ထုကဖၣ်န့ၣ် မ့ၢ်တၢ်ဘူၣ်တၢ်ဘါအခိၣ်တခၢၣ်လီၤ. ပမ့ၢ်ကွၢ်ခိၣ်တခၢၣ်စံးတၢ်န့ၣ် ဘၣ်တၢ်သူအီၤလၢ, ပသူအီၤလၢတၢ်မံ, ဒီးတၢ်အိၣ်ဘှံးအိၣ်သါ, ဒ်သိးပကမၤန့ၢ်တၢ်ဂံၢ်တၢ်ဘါအဂီၢ်အဃိန့ၣ်ဒီး တၢ်ထုကဖၣ်စ့ၢ်ကီး မ့ၢ်ဝဲဒၣ်တၢ်ဘူၣ်တၢ်ဘါအတၢ်ဂံၢ်တၢ်ဘါန့ၣ်လီၤ. ထါသးဝံၣ်ဖိတယုၢ်, ထါသးဝံၣ်ဖိတယုၢ်လၢအမ့ၢ် တံၤသကိးသးဘိမ့ၢ်ယ့ၣ်ၡူး, ပမ့ၢ်ကွၢ်ထါသးဝံၣ်ဖိတယုၢ်အံၤန့ၣ် အိၣ်ဒီးတၢ်စံၣ်စိၤတဲစိ တၢ်အုၣ်အသးသ့ၣ်တဖၣ်လၢဘၣ်ထွဲဒီးလံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ထါသးဝံၣ်တဘိ, ထါသးဝံၣ်ဖိတယုၢ်န့ၣ် ဘၣ်တၢ်ညီနုၢ်သူအီၤလၢ missionary လၢတၢ်အိၣ်ဖှိၣ်ပူၤ, ဒ်တၢ်သးဝံၣ်အဆိကတၢၢ် လၢကသိၣ်လိန့ၢ်ပှၤစူၢ်က့ၤနာ်က့ၤတၢ်အသီသီဖိသ့ၣ်တဖၣ် ဒ်သိးအဝဲသ့ၣ်ကအိၣ်ဒီး ကမၤဂၢၢ်မၤကျၢၤအတၢ်စူၢ်တၢ်နာ် ကအိၣ်ဒီးတၢ်စူၢ်တၢ်နာ်အဂၢၢ်ကျၢၤအဂီၢ်န့ၣ်လီၤ. ထါသးဝံၣ်ဖိတယုၢ်အံၤ ဘၣ်တၢ်ကွဲးအီၤလၢ Joseph Sullivan, Joseph Sullivan အဝဲမ့ၢ်ပှၤတဂၤလၢ အဘၣ်တၢ်သ့ၣ်ညါအီၤ လၢအဝဲဘၣ်လဲၤခီဖျိဝဲဒၣ်အသးသမူ အတၢ်သးအုးနးနးကျဲၤ, ဘၣ်ဆၣ်မ့ၢ်တဂၤလၢ အသူၣ်စဲသးစဲဒီးတၢ်ဘူၣ်တၢ်ဘါ, ဒီးဟ့ၣ်ဝဲတၢ်ဆၢကတီၢ်, ဟ့ၣ်ဝဲတၢ်ဆၢကတီၢ်, သူဝဲအတၢ်ဆၢကတီၢ်လၢ ပှၤဂုၤပှၤဂၤသ့ၣ်တဖၣ် ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်, ဖဲအဝဲအိၣ်ဒီးတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် မ့ၢ်ပှၤတဂၤလၢအသူၣ်စဲသးစဲဒီးတၢ်ဘူၣ်တၢ်ဘါ, ဒီးမ့ၢ်ပှၤတဂၤလၢဟ့ၣ်ဆၢကတီၢ်ဆူပှၤလၢအလိၣ်ဘၣ်အတၢ်မၤစၢၤသ့ၣ်တဖၣ်အဂီၢ်န့ၣ်လီၤ. တဘျီန့ၣ် တချုးလၢအဝဲဖျီအသးတသီန့ၣ် ပိာ်မုၣ်သးစၢ် အဝဲ တၢ်အဲၣ်တီဘၣ်နီၤ, တၢ်အဲၣ်တီန့ၣ် လီၤအုးသံကွံာ်လၢထံ, အဃိန့ၣ်ဒီး အဝဲတူၢ်ဘၣ် တၢ်သူၣ်အုးသးအုး, တၢ်သူၣ်အုးသးအုး, တၢ်သူၣ်တမုာ်သးတမုာ်, ဘၣ်ဆၣ် ဒ်ပှၤလၢအစဲဒီးတၢ်ဘူၣ်တၢ်ဘါတဂၤအသိးန့ၣ်ဒီး အဝဲဘါထုကဖၣ်သပှၢ်ကတၢၢ် တုၤအပျဲၢ်ဘၣ်က့ၤ ခရံာ်မ့ၢ်အဂီၢ်ဒ်လဲၣ်န့ၣ် အဝဲဘါထုကဖၣ်တၢ်, ဒီးတၢ်မၤသးဝံၣ်ခဲလၢာ် အဆၢကတီၢ်န့ၣ် အဝဲပာ်စီဆှံဝဲဒၣ်အတၢ်အိၣ်မူ ဒီးအတၢ်ထူးတၢ်တီၤသ့ၣ်တဖၣ်ခဲလၢာ်ဆူ တၢ်သးခုကစီၣ်အတၢ်မၤအဂီၢ်န့ၣ်လီၤ. အဝဲမၤတၢ်သးခုကစီၣ်တၢ်မၤသ့ၣ်တဖၣ်, ဒီးဟ့ၣ်လီၤအသးလၢပှၤဖှီၣ်ဖိယာ်ဖိ မုၣ်ကမဲဖိဃဲသ့ၣ်တဖၣ်အဂီၢ်န့ၣ်လီၤ. ဖဲအဝဲတူၢ်ဘၣ်တၢ်ဆူးတၢ်ဆါ ဒီးအိၣ်လၢလီၢ်မံခိၣ်အဆၢကတီၢ်န့ၣ် ဘူးတ့ၢ်မးလံ ကသံအဆၢကတီၢ်န့ၣ် အဝဲဟ့ၣ်ဝဲဒၣ်အသကိးတဂၤလၢထါဝဲအံၤတယုၢ်လၢအမ့ၢ် တံၤသကိးသးဘိမ့ၢ်ယ့ၣ်ၡူး, ဒီးအဝဲကွဲးဝဲဒၣ်ထါဖိတယုၢ်အံၤန့ၣ် မ့ၢ်ဒၣ်လၢအမိၢ်အဂီၢ်လီၤ. ခီဖျိလၢအမိၢ်ကဲထီၣ်ဝဲဒၣ် ပှၤစူၢ်က့ၤနာ်က့ၤခရံာ်သီသီတဂၤအဃိန့ၣ်ဒီး အဝဲကွဲးတ့ၢ်ဝဲဒၣ် ထါဖိတယုၢ်အံၤလၢအမိၢ် ကဒိးန့ၢ်ဘၣ်က့ၤ တၢ်စူၢ်တၢ်နာ်အဂၢၢ်ကျၢၤ ဂၢၢ်ဂၢၢ်ကျၢၤကျၢၤ ကအိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ ခီဖျိလၢတၢ်ထုကဖၣ်န့ၣ်လီၤ. အဃိန့ၣ်ဒီး ဒ်တၢ်ဂ့ၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်မၤတ့ၢ်သးနီၢ်နီၢ်တခါ လၢကဲထီၣ်တၢ်အုၣ်သးနီၢ်နီၢ်န့ၣ်လီၤ. အဃိန့ၣ်ဒီး 1 ပ့းတရူး အဆၢဒိၣ် 5 အဆၢဖိ 7 ပာ်ဖျါဝဲဒၣ်လၢ ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ပအိၣ်ဒီးပကစၢ်လၢအကမၤစၢၤပှၤအဃိသတးဒီး ပကဘၣ်ဘါထုကဖၣ်တၢ်တထံၣ်ဃီ, ပအိၣ်ဒီးပကစၢ်လၢအသးအိၣ်ပှၤသတးဒီး ကယဲၢ်ပတၢ်လိၣ် ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ပတၢ်ဝံတၢ်ယိး ပတၢ်ကီတၢ်ခဲသ့ၣ်တဖၣ်န့ၣ် ပကဘၣ်တဲဘၣ်အီၤလၢ တၢ်ထုကဖၣ်န့ၣ် မ့ၢ်တၢ်အကါဒိၣ်ကတၢၢ်တမံၤလၢပဝဲ ပှၤလၢအစူၢ်က့ၤနာ်က့ၤခရံာ်ကိးဒံနီၢ်ဂၤဒဲးအဂီၢ်န့ၣ်လီၤ. ဒီးတၢ်ဂ့ၢ်သၢဘီတဘီ ဒီးအကတၢၢ်တဘီန့ၣ် မ့ၢ်ဝဲဒၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. Give thanks, give thanks to the Lord. ပကဘၣ်စံးထီၣ်ပတြၢၤယွၤအဘျုးအဖှိၣ် ကိးဆၢကိးကဒီးဒဲးလီၤ. ပအိၣ်မူလၢဟီၣ်ခိၣ်တဘ့ၣ်အံၤအပူၤန့ၣ် ပအိၣ်မူဒၣ်လၢယွၤအဘျုး, ယွၤအတၢ်ဆိၣ်ဂ့ၤ, ယွၤအတၢ်သးကညီၤအပူၤအဃိန့ၣ် ပကဘၣ်ဂံၢ်ထီၣ်ဒွးထီၣ်က့ၤယွၤအဘျုးအဖှိၣ်လၢဘၣ်ပှၤ. အဃိန့ၣ်ဒီး ပကဘၣ်စံးဘျုးစံးထီၣ်ပတြၢၤက့ၤကစၢ်အဘျုးအဖှိၣ်န့ၣ်လီၤ. ပမ့ၢ်တဂံၢ်ထီၣ်ယွၤအဘျုးအဖှိၣ် တၢ်ဆိၣ်ဂ့ၤန့ၣ် မတၤမးတဟဲဂံၢ်န့ၢ်ပှၤဘၣ်. ပမ့ၢ်သ့ၣ်ညါဂံၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်မး ပကသ့ၣ်ညါဝဲဒၣ် ယွၤအဘျုးဘၣ်ပှၤထီဘိန့ၣ်လီၤ. ပမ့ၢ်ကွၢ်ဒ်တၢ်ထုကဖၣ်အကါဒိၣ်ဝဲအသိး, တၢ်စံးထီၣ်ပတြၢၤစ့ၢ်ကီး မ့ၢ်တၢ်လၢအကါဒိၣ်ဝဲန့ၣ်လီၤ. တၢ်ဃ့, ပမ့ၢ်ကွၢ်တၢ်ဃ့ဒီးတၢ်စံးထီၣ်ပတြၢၤအခီပညီန့ၣ် လီၤဆီလိာ်သးတစဲးဖိလီၤ. ပဃ့တၢ်န့ၣ် ဖဲပလိၣ်ဘၣ်အခါန့ၣ် ပလိၣ်ဘၣ်အီၤအဃိန့ၣ်ဒီးပဃ့လီၤ. မ့မ့ၢ်တၢ်စံးဘျုးအီၤန့ၣ် ပဒိးန့ၢ်ဘၣ်လံ, ပ ပတၢ်လိၣ်သ့ၣ်တဖၣ်လၢပှဲၤလံအဃိန့ၣ်ဒီး ပကဘၣ်စံးဘျုးက့ၤန့ၣ်လီၤ. ဘၣ်ဆၣ်ခံမံၤလၢာ်န့ၣ် ပကဘၣ်ပာ်ထွဲလိာ်သး, ကဘၣ်စဲဘူးလိာ်သးန့ၣ်လီၤ. ပတနီၤထဲဃ့တၢ် ဒီးမၤန့ၢ်တၢ်မ့ၢ်ဝံၤန့ၣ် တသ့ၣ်နီၣ်စံးဘျုးက့ၤလၢၤဘၣ်. အဃိန့ၣ်ဒီး ပှၤလၢအဟ့ၣ်တၢ်တဂၤန့ၣ်ဒီး မ့ၢ်ဒိးန့ၢ်ဘၣ်တၢ်စံးဘျုးန့ၣ် ကသးခုထဲလဲၣ်န့ၣ် ကသးမံထဲလဲၣ်န့ၣ် အလီၢ်အိၣ်လၢပကဘၣ်ဆိကမိၣ်လီၤက့ၤပသးန့ၣ်လီၤ. စီၤပီလူးဒီးစီၤစံလၤ လၢအိၣ်လၢဃိာ်ပူၤဒၣ်လဲာ် အဝဲသ့ၣ်အိၣ်ဒီးတၢ်စံးထီၣ်ပတြၢၤယွၤအဃိန့ၣ်ဒီး တၢ်လီၤလးမၤအသးလၢ ဟီၣ်ခိၣ်ဃုဝး ဃိာ်အတြၢၤသ့ၣ်တဖၣ်အိးထီၣ်ဝဲဒၣ် တုၤဒၣ်လဲာ်န့ၣ် ဃိာ်ဒိၣ်ဒၣ်လဲာ်န့ၣ် ကဲထီၣ်က့ၤပှၤစူၢ်က့ၤနာ်က့ၤတၢ်န့ၣ်လီၤန့ၣ် မၤတၢ်အဆၢဒိၣ် 16 အဆၢဖိ 16 တုၤလၢ 40 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိတခါအံၤ လၢလၢပှဲၤပှဲၤန့ၣ်လီၤ. တၢ်စံးဝဲဒၣ်တဘျီ သးစၢ်အိၣ်ဝဲဒၣ်တဂၤ မ့ၢ်သးစၢ်တဂၤလၢကအူကစွါဒိၣ်မး လၢတၢ်ဂ့ၢ်တမံၤဂ့ၤတမံၤဂ့ၤအဖီခိၣ်န့ၣ် ထီဘိန့ၣ်အိၣ်ဒီးတၢ်ကအူကစွါလီၤ. ဘၣ်ဆၣ်တနံၤတခီန့ၣ် အဝဲဖးဘၣ်ဝဲဒၣ် တၢ်ကွဲးဖိတတီၤ, တၢ်ကွဲးဖိတတီၤဒီးတဲဝဲဒၣ်လၢ ဖဲနသ့စံးဘျုးယွၤ ခီဖျိတၢ်တမံၤလၢ်လၢ် လၢအဝဲဟ့ၣ်လီၤနၤဒီး နသးသမူပူၤဖျဲးဒီးတၢ်ကအူကစွါ တၢ်သူၣ်အုးသးအုး တၢ်မိၣ်တၢ်မးန့ၣ်လီၤ. ဖဲအဝဲဖးဘၣ်လံာ်တတီၤအံၤအဆၢကတီၢ်အခါန့ၣ် တဘျီဃီန့ၣ် အဝဲသ့ၣ်ညါလီၤက့ၤအသးလၢအမ့ၢ် ပှၤတဂၤလၢတသ့ၣ်ညါယွၤအဘျုးအဖှိၣ်အဃိန့ၣ်ဒီး ထီဘိန့ၣ် အိၣ်ဒီးတၢ်ကအူကစွါန့ၣ်လီၤ. စးထီၣ်ဖဲန့ၣ်န့ၣ် အဝဲထံၣ်ဘၣ် တၢ်တမံၤဂ့ၤတမံၤဂ့ၤန့ၣ် အဝဲကွၢ်ကပာ်ကွံာ်တၢ်ခဲလၢာ်, အဝဲစးထီၣ်လဲလိာ်က့ၤအသး, ဒီးဆိကမိၣ်ထဲဒၣ်လၢယွၤအဘျုးအဖှိၣ်လၢအဘၣ်အီၤသ့ၣ်တဖၣ်, ဒီးမၤန့ၢ်က့ၤတၢ်သူၣ်မံသးမံန့ၣ်လီၤ. အဃိန့ၣ်ဒီးပမုၢ်နံၤမုၢ်သီသ့ၣ်တဖၣ် ပလဲၤခီဖျိပမုၢ်နံၤမုၢ်သီသ့ၣ်တဖၣ်န့ၣ် ထီဘိန့ၣ် တအိၣ်ဒီးတၢ်အမုာ်တၢ်အခုၣ်, ထီဘိန့ၣ်တအိၣ်ဒီးတၢ်ဘီၣ်တၢ်ညီတၢ်သူၣ်ဖှံသးညီဘၣ်. တဘျီဘျီန့ၣ် ပကဘၣ်သဂၢၢ်ဒီးတၢ်ကီတၢ်ခဲ တၢ်သူၣ်အုးသးအုး တၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. ပမ့ၢ်အိၣ်ဒီးသးလၢအသ့စံးဘျုးယွၤန့ၣ် ပကထံၣ်ဘၣ်ယွၤအဘျုးအဖှိၣ် လၢအဘၣ်ပှၤသ့ၣ်တဖၣ်လီၤ. စီၤပီလူးအဲၣ်ဒိးဝဲလၢအပျဲၢ်အဘီၣ်သ့ၣ်တဖၣ် ကသ့ၣ်ညါယွၤအဘျုးအဖှိၣ်အဂီၢ်န့ၣ် အဝဲကွဲးသဆၣ်ထီၣ်ဝဲဒၣ် လၢကလီးစဲအဆၢဒိၣ် 3 အဆၢဖိ 15 စံးဝဲဒၣ်လၢ ကယဲၢ်သုမၤတၢ်န့ၣ် လၢတၢ်ကတိၤမ့ၢ်ဂ့ၤ, တၢ်မၤမ့ၢ်ဂ့ၤ, မၤတၢ်ခဲလၢာ် လၢကစၢ်ယ့ၣ်ၡူးခရံာ်အမံၤ, ဒီးစံးထီၣ်ပတြၢၤပၢ်ယွၤလၢအဝဲဒၣ်အဃိတက့ၢ်. စီၤပီလူးန့ၣ်မ့ၢ်ပှၤတဂၤလၢအိၣ်ဒီးသးလၢအစံးထီၣ်ပတြၢၤယွၤတဘိယူၢ်ဃီန့ၣ်လီၤ. အဃိန့ၣ်ဒီးစံးထီၣ်ပတြၢၤ 103 အဆၢဖိ 2 စံးဝဲအသိးန့ၣ်ဒီး ယသးဧိၤ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုသးပ့ၤနီၣ်နီတမံၤတဂ့ၤ. အဃိန့ၣ်ဒီးလၢတၢ်ကတိၤလၢခံန့ၣ် ပစံးဘျုးယွၤသ့ဒၣ်ထဲ သ့လၢတၢ်အါမံၤအါမျိုးလၢအဟဲဘၣ်ပှၤအဆၢကတီၢ်, မုာ်မ့ၢ်ဂ့ၤ, ဖှီၣ်မ့ၢ်ဂ့ၤ, တၢ်ဘၣ်ပှၤတမုာ်မ့ၢ်ဂ့ၤ, ပစံးဘျုးယွၤသ့ဝဲဒၣ်ထီဘိန့ၣ်လီၤ. ဘၣ်မုာ်ဂ့ၤဂ့ၤ ဘၣ်ဖှီၣ်မ့ၢ်ဂ့ၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢသူၣ်ဖှံသးညီတဘိယူၢ်ဃီ, ပကဘၣ်ရ့ဒီးယွၤ ဒီးပကဘၣ်ဘါထုကဖၣ်တၢ်တထံၣ်ဃီလၢယွၤ, ဒီးပကဘၣ်သ့မ့ၢ်ဖိသ့ၣ်တဖၣ်လၢသ့စံးဘျုးစံးထီၣ်ပတြၢၤယွၤလၢတၢ်ခဲလၢာ်အပူၤန့ၣ်လီၤ. အဃိန့ၣ်ဒီး မ်ပကသ့မ့ၢ်ပှၤသ့ၣ်တဖၣ်လၢ အိၣ်မူဂံၢ်ထီၣ်ဒွးထီၣ်တၢ်အဘျုးအဖှိၣ်လၢအဘၣ်ပှၤ, ဒီးမ်ပကသ့မ့ၢ်ပှၤသ့ၣ်တဖၣ်လၢစံးဘျုးစံးထီၣ်ပတြၢၤယွၤ ထီဘိတထံၣ်ဃီန့ၣ် မ့ၢ်တၢ်ဂံၢ်ဘါတစဲးတက့ၢ် လၢမုၢ်ဂီၤဒီးနၣ်ရံၣ်ဆၢကတီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဝဲၢ်မုၢ်သရၣ်မုၣ်ဒိၣ်မး လၢမုၢ်တဂီၤအံၤ ဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးကစၢ်အကလုၢ်ကထါကတိၤတၢ်ဒီးပဝဲဒၣ်သ့ၣ်တဖၣ် မုၢ်တဂီၤအံၤ ရှဲရှဲဖိလီၤ. ရှဲရှဲဖိလီၤ. ပကဘၣ်သူၣ်ဖှံသးညီတဘိယူၢ်ဃီ, ပကဘၣ်ဘါထုကဖၣ်တၢ်တဘိယူၢ်ဃီဒီး ပကဘၣ်သ့ၣ်နီၣ်ထီၣ်က့ၤ ကစၢ်ယွၤအဘျုးအဖှိၣ်သ့ၣ်တဖၣ်ဒီး ပကဘၣ်စံးထီၣ်ပတြၢၤကစၢ်ယွၤတဘိယူၢ်ဃီန့ၣ်လီၤ. အဃိဒီးပစံးဘျုးက့ၤပသရၣ်မုၣ်ဒိၣ်မး, အဒိၣ်ကတၢၢ်ပစံးဘျုးကစၢ်ယွၤ လၢကစၢ်ကတဲာ်ကတီၤဒီး ဟ့ၣ်ပှၤလၢအကလုၢ်ကထါတၢ်မ့ၢ်တၢ်တီလၢမုၢ်တဂီၤအံၤအဃိန့ၣ်လီၤ. ဒီးမုၢ်တဂီၤအံၤန့ၣ် ပကသ့ၣ်နီၣ်ထီၣ်က့ၤစ့ၢ်ကီး ပသရၣ်မုၢ်လၢ်ဝါ အဝဲဒၣ်အိၣ်ဒီးတၢ်ဒိးတ့ဒိးဖျီသးအတၢ်ရဲၣ်တၢ်ကျဲၤ လၢဂီၤ 7 နၣ်ရံၣ်အဆၢကတီၢ်, ဒီးတၢ်ရဲၣ်တၢ်ကျဲၤတၢ်ခဲလၢာ်ခဲဆ့ကလဲၤအသးလၢအဂ့ၤအဝါ, ဒီးပကသ့ၣ်နီၣ်ထီၣ်က့ၤ ဒ်န့ၣ်အသိးလီၤ. တဟါညါအံၤ စ့ၢ်ကီး ပအိၣ်စ့ၢ်ကီးဒီးတၢ် ကၠီၣ် တၢ်တ့တၢ်ဖျီ ပကကၠီၣ်ဆိ, ပကတဲလၢ ပကဟဲယီၤ ပှၤကဟဲယီၤ wedding march အတၢ်ရဲၣ်တၢ်ကျဲၤ, အဃိသတးန့ၣ်ဒီး ပလိၣ်ဘၣ်စ့ၢ်ကီးတၢ်ထုကဖၣ်, ကပူၤဖျဲးဒီးတၢ်တြီမၤတံာ်တာ်တၢ်အကလုာ်ကလုာ်မျိုးမျိုး, ပူၤဖျဲးဒီးတၢ်ဆၢဂ့ၤဆၢဝါအကလုာ်ကလုာ်မျိုးမျိုးသ့ၣ်တဖၣ်, ဒီးခဲမုၢ်ဆ့ၣ်ကီးတနံၤစ့ၢ်ကီး ပအိၣ်စ့ၢ်ကီးဒီး တၢ်တ့တၢ်ဖျီတခါ လၢပဒီပုၢ်ဝဲၢ်မုၣ် နီၢ်ဆၢဒိၣ်ဖီ အဝဲဒၣ်ကဒိးတ့ဒိးဖျီအသးအဃိန့ၣ်ဒီး ပဒိးအးလီၤဆိတၢ်ရဲၣ်တၢ်ကျဲၤသ့ၣ်တဖၣ် လၢကစၢ်ယွၤအစုပူၤလၢလၢပှဲၤပှဲၤန့ၣ်လီၤ. ကစၢ်ယွၤကသုးကျဲၤတၢ် ဒီးပဒိးအးလီၤဆိတၢ်လၢအဝဲဒၣ်အစုပူၤလီၤ. ဒ်န့ၣ်အသိးလီၤ. ပကသ့ၣ်နီၣ်ထီၣ်က့ၤစ့ၢ်ကီးဒံး ပှၤလၢဘၣ်ဆူးဘၣ်ဆါသ့ၣ်တဖၣ်, ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုးသ့ၣ်တဖၣ်, ပှၤဘၣ်သုးလီၢ်သုးကျဲသ့ၣ်တဖၣ်, ကစၢ်ယွၤကဒီသဒၢန့ၢ်အဝဲသ့ၣ်ကိးဂၤဒဲး, ဒီးတနံၤညါအံၤ လၢတၢ်ခဲလၢာ်အပူၤန့ၣ်ဒီး ဒ်ပနၢ်ဟူတ့ၢ်လံကစၢ်အကလုၢ်ကထါအသိး, မ်ကမ့ၢ်ဒၣ်ဝဲလၢတၢ်စံးဘျုးက့ၤကစၢ်ယွၤ လၢသးသမူတၢ်လဲၤအပူၤန့ၣ်ဒီး, ပလိၣ်ဘၣ် ပဝဲယွၤအပှၤမုၣ်ကိးဂၤဒဲးလၢသးတဖျၢၣ်ဃီ ပကထုကဖၣ်သကိးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ခဲအံၤ တချုးလၢပလဲၤဒံးလၢတၢ်ထုကဖၣ်, ပကရူၢ်သကိး ကစၢ်အကလုၢ်ကထါအတၢ်အၢၣ်လီၤအီလီၤတၢ်ဒီးပဝဲဒၣ်သ့ၣ်တဖၣ်, ဒီးကိးဂီၤဒဲးပရူၢ် လၢအမ့ၢ်ဝဲဒၣ်ပမီထိ ဖျါဝဲဒၣ်ဖဲလံာ်ခံကွဲးနီၣ်တၢ် အဆၢဒိၣ် 7 ဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ, ဒီးပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢပကကတိၤတၢ်ဒီးကစၢ်ယွၤ, ပကတီၢ်လီၤသကိးလၢကစၢ်အခီၣ်ထံးမဲာ်ညါ, မ့ၢ်ဝံၤမးဒီးပသရၣ်ဒိၣ်ဝဲဒၣ်ကဘါထုကဖၣ်က့ၤတၢ်န့ၣ်လီၤ. လံာ်ခံကွဲးနီၣ်တၢ် အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်လၢအိၣ်လၢပၢ်စုထွဲ အဘၣ်ပၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤအီၤ လၢပှၤကိးကလုာ်ဒဲး လၢနမ့ၢ်ကစၢ်ထဲတဂၤ လၢအတ့ပှၤဒီးသ့ၣ်ညါပှၤလၢမိၢ်ဒၢလီၢ်ပူၤလံၤလံၤ, ဒီးနသ့ၣ်ညါပမုၢ်နံၤမုၢ်သီခဲလၢာ်တကးဒံးဘၣ်, နသ့ၣ်ညါပှၤလၢပမံၤလီၤတံၢ်လီၤဆဲး ဒီးနအၢၣ်လီၤစ့ၢ်ကီးတၢ်ဒီးပဝဲသ့ၣ်တဖၣ် လၢပမ့ၢ်ဃ့တၢ်လၢကစၢ်ယွၤအမံၤန့ၣ် ကစၢ်ယွၤကဟ့ၣ်ပှၤအဃိန့ၣ်, တမ့ၢ်လၢနဟ့ၣ်ပှၤအဃိမးပဃ့တၢ်ဘၣ်. မ့မ့ၢ်ကစၢ်သးဘိယွၤဟ့ၣ်ပှၤတၢ်အါန့ၢ်ဒံးတၢ်လၢပဝဲသ့ၣ်တဖၣ် ပဃ့အီၤသ့မ့ၢ်ဂ့ၤ, ပတဃ့သ့ၣ်တဖၣ်မ့ၢ်ဂ့ၤဒၣ်လဲာ်အဃိ, ကစၢ်သးဘိယွၤဧၢ, ပစံးဘျုးနၤတၢ်ဘျုးတၢ်ဘျုးတၢ်ဘျုးဒိၣ်မး လၢတနံၤညါအံၤလၢအမ့ၢ်ဒၣ် မုၢ်နံၤအသီလၢအပှဲၤဒီးနဘျုးနဖှိၣ်အသီ, ဒီးပစံးဘျုးကစၢ်ယွၤဒိၣ်မး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢလါတလါညါအံၤ ကိးဒ်နီၢ်ဂၤဒဲး, ပဆၢဂ့ၤဆၢဝါအီၤကပှဲၤဂံၢ်ပှဲၤဘါ, လီၤဆီဒၣ်တၢ်ကစၢ်သးဘိယွၤဧၢ, တလါညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ခဲလၢာ် ကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးအဒိၣ်ကတၢၢ် ကစၢ်သးဘိယွၤဧၢ, တလါညါအံၤ 27 သီန့ၣ် ပဖု Reverend စီၤဘီ ကပှဲၤဒီး 80, ဒ်န့ၣ်အသိးပညါညိထူ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢလါတလါညါအံၤမ့ၢ်ဂ့ၤ, ကစၢ်သးဘိယွၤဧၢ, ပဒီပုၢ်ဝဲၢ်သ့ၣ်တဖၣ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢလါတလါညါအံၤခဲလၢာ်ခဲဆ့, သရၣ်မုၣ်စၢ်ဘျုးဝါ, ပဒီပုၢ်ဝဲၢ်ဖိမုၣ် Christina, ဒီးကစၢ်သးဘိယွၤဧၢ, ပဖု လၢအမ့ၢ်ဝဲဒၣ်ပတံၤ အခုၣ်ပၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ပဖိခွါလၢအမ့ၢ်ဒၣ်ဖိ Sunday မ့ၢ်ဂ့ၤ, ဒီးတကးဒံးဘၣ် စၢ်ဂ့ၤဒိၣ်, ကစၢ်သးဘိယွၤဧၢ, ဆိၣ်ဂ့ၤအီၤ, ဟ့ၣ်အီၤတၢ်စိတၢ်ကမီၤ ခီဖျိသးလၢနၤ, ဒီးတကးဒံးဘၣ် ကစၢ်သးဝဲပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤတလါ ဒီးမုၢ်ဆံးအဖိခွါတဃံၢ်ခံဂၤ ဒီးတကးဒံးဘၣ် ကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ပုၢ်ဒ့မုၣ်ခုၣ်မုၣ်ဖီ, ဒီးပှၤအုၣ်အါသ့ၣ်တဖၣ်လၢတလါညါအံၤကိးဒ်နီၢ်ဂၤဒဲး ဆိၣ်ဂ့ၤအီၤ, အံးထွဲကွၢ်ထွဲပၢဆှၢအီၤ, ကဘၣ်ဆိၣ်ဂ့ၤဆိၣ်ဝါလၢနၤ, တကးဒံးဘၣ်ကစၢ်သးဘိယွၤဧၢ, ပဝဲလၢအချုးန့ၢ်နံၣ်သးခု လၢတနံၤညါအံၤ ခီဖျိကစၢ်ယွၤအကလုၢ်ကထါသိၣ်လိပှၤ လၢတၢ်ခဲလၢာ်အပူၤန့ၣ် ကစၢ်သးဘိယွၤဧၢ, ပဘၣ်သူၣ်ဖှံသးညီသူၣ်ခုသးခု လၢတၢ်သးခုလၢပအိၣ်ဒီးတၢ်မုၢ်လၢ်လၢကစၢ်ယွၤအပူၤ, လၢတၢ်ထုကဖၣ်, ဒီးကစၢ်သးဘိယွၤဧၢ, ပကမ့ၢ်ဖိသ့ၣ်တဖၣ်လၢဒိၣ်တုာ်ခိၣ်ပှဲၤဝဲဒၣ်လၢကစၢ်ယွၤနာ်န့ၢ်ပှၤသ့, လၢကစၢ်ယွၤပာ်လီၤပှၤလၢဟီၣ်ခိၣ်တဘ့ၣ်မဲာ်ဖံးခိၣ်အဃိစ့ၢ်ကီးန့ၣ်တက့ၢ်. ပသးခုဒိၣ်မး, ပဝဲသ့ၣ်တဖၣ်ပတမ့ၢ်တၢ်နီတမံၤဘၣ်, ဒီးပမ့ၢ်တၢ်နီတမံၤလၢပဂံၢ်ပဘါတသ့ဘၣ်. အဃိပထိၣ်ကစှၤလီၤဒၣ်ပသးလၢကစၢ်ယွၤအမဲာ်ညါ, ဒီးဃ့သကွံာ်ညါထီၣ်တၢ်လၢကစၢ်ယွၤကမၤတၢ်ဒိၣ်ဒိၣ်မုၢ်မုၢ်လၢတနံၤအံၤပျ့ၤဂံၢ်ဆံးဘါစၢ်သ့ၣ်တဖၣ်အံၤန့ၣ်လီၤ. ကစၢ်သးဘိယွၤဧၢ, ပတၢ်ပာ်စီဆှံပသး တမ့ၢ်ကတုၤထီၣ်ဘၣ်ကစၢ်ယွၤအပတီၢ်ဘၣ်. ဒ်ကစၢ်ယွၤသးလီအသိးမ့ၢ်တတုၤဘၣ်ဆၣ်, တၢ်စူၢ်တၢ်နာ်ထဲသိးကစၢ်ယွၤသးလီမ့ၢ်တတုၤထီၣ်ဘၣ်ဘၣ်ဆၣ် ယူထီၣ်ပှၤ, ဒ်နဆိၣ်ဂ့ၤ ဝံလၢပျၢၤသ့ၣ်တဖၣ်, နဆိၣ်ဂ့ၤ ခိၣ်နၢ်လၢပျၢၤပှၤလုၢ်တၢ်ဒိၣ်, ဒီးတကးဒံးဘၣ်ပှၤလၢအစူၢ်က့ၤနာ်က့ၤနၤသ့ၣ်တဖၣ်အတၢ်ထုကဖၣ်, နမၤလၢထီၣ်ပှဲၤထီၣ်အသိးန့ၣ် တနံၤညါအံၤ, ပဝဲလၢမ့ၢ်ကစၢ်ဖိမုၣ်ဖိခွါဂံၢ်စၢ်ဘါစၢ်သ့ၣ်တဖၣ်အံၤ, ဒ်ဝံအၤလံၡါစံးဝဲဒၣ်အသိး, လၢဝံအ့လံယၤအကစၢ်အမံၤဒီး အဝဲဒၣ် တီၤလီၤဝဲဒၣ်ထံကျိယၤဒ့ၣ်ဒီးသ့ၣ်ဖးအသးလီၤ. အဃိတနံၤအံၤတမ့ၢ်လၢပမံၤ, တမ့ၢ်လၢပစိပကမီၤဘၣ်. ခီဖျိလၢပှၤနစၤရ့းဖိယ့ၣ်ၡူးခရံာ်မံၤတၢ်လီၤလးကမၤအသး လၢယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. ပသးခုလၢပဝဲသ့ၣ်တဖၣ် ပတၢ်မုၢ်လၢ်တလၢာ်လၢကစၢ်ယွၤအပူၤနီတဘျီဘၣ် လၢကစၢ်မ့ၢ်ပတၢ်မုၢ်လၢ်လၢဒုးအိၣ်ထီၣ်ဝဲဒၣ် တၢ်မုၢ်လၢ်အမူ လၢပကမ့ၢ်ဖိသ့ၣ်တဖၣ်လၢလဲၤတၢ်ဒီးနၤအဃိန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢတနံၤအံၤပနၢ်ဟူဘၣ်ကစၢ်အကလုၢ်ကထါ လၢကစၢ်သိၣ်လိပှၤ လၢပကမ့ၢ်ဖိသ့ၣ်တဖၣ်လၢပာ်သူၣ်ပာ်သး လၢတၢ်သူၣ်ဖှံသးညီလၢကစၢ်ယွၤအပူၤ လၢတၢ်သးခုနီၢ်နီၢ်ကိးဆၢကိးတီၤဒဲး တမ့ၢ်လၢပဘၣ်မုာ်အခါမးဘၣ် ကိးဆၢကိးတီၤဒဲး ခီဖျိပစံးထီၣ်ပတြၢၤယွၤအဃိ ပှၤကိးဂၤဒဲးကသ့ၣ်ညါဝဲဒၣ်ကစၢ်တၢ်မ့ၢ်တၢ်န့ၣ်လီၤ. န့ၣ်အဃိကစၢ်သးဘိယွၤဧၢ, တနံၤညါအံၤ ပကွၢ်ထီၣ်တၢ်သးကညီၤဆူနၤ လၢတၢ်ခဲလၢာ်အဃိလၢနကလုၢ်ကထါ လၢနစံးပှၤ ကယဲၢ်ပှၤလၢအဝံတၢ်ဝံတၢ်ယိာ်ခဲလၢာ်ခဲဆ့န့ၣ် ကဟဲပာ်ထီၣ်ဘၣ်လၢကစၢ်အလိၤ, လၢကစၢ်ကမၤဖှံက့ၤန့ၢ်ပှၤ, ဒီးကစၢ်ကဟ့ၣ်ပှၤနီၣ်ယိာ်ဘိလၢအဖှံ, ဒီးကစၢ်သးဘိယွၤဧၢ, ပကမၤလိဘၣ်တၢ်လၢကစၢ်တၢ်ဆှၢပှၤအဖီလာ်အဃိတၢ်ဘျုးလီၤ. နမ့ၢ်ကစၢ်တဂၤလၢဆှၢပှၤဒ်ပှၤကွၢ်သိဆှၢဝဲဒၣ်အသိသ့ၣ်တဖၣ်လၢမဲာ်ညါ, ဒီးနသ့ၣ်ညါပကလုၢ်လီၤ. အခဲအံၤကစၢ်သးဘိ ပကလုၢ်လၢပဃ့သကွံာ်ညါနၤန့ၣ် မ့ၢ်ဒၣ်တၢ်လိၣ်ဘၣ်လၢကစၢ်သးဘိယွၤပထံၣ်, ဒီးသုတမ့ၢ်ပတၢ်ဃ့တဂ့ၤ, ကမ့ၢ်နသးစီဆှံတၢ်နဲၣ်ပှၤစ့ၢ်ကီးန့ၣ်တက့ၢ်. ပအိၣ်ဒီးကစၢ်ယွၤအဖိမုၣ်ဖိခွါသ့ၣ်တဖၣ်အါဒံအါဂၤ လၢလိၣ်ဘၣ်ကစၢ်ယွၤအတၢ်မၤစၢၤ လၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. ကစၢ်သးဘိယွၤဧၢ, အဒိၣ်ကတၢၢ်ဒ်ပဆၢဂ့ၤဘၣ်သူၣ်က့သးပှၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် အါတက့ၢ်ဒ်ကစၢ်သးဘိသးပှၢ်ဒီးပလီၤစၢ်လၢတၢ်အါမံၤလီၤ. စူၢ်ဘၣ်ဖံလါစ့, ကစၢ်သးဘိယွၤဧၢ, အဝဲနလိသွ့ယီၤက့ ဒီးတကးဒံးအဖိခွါခံဂၤစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီး diabetes အဃိကစၢ်သးဘိဘါထုကဖၣ်, နကဟ့ၣ်အီၤတၢ်ဂံၢ်တၢ်ဘါ, သးပှၢ်လံ, ဘၣ်ဆၣ်မ့ၢ်မိၢ်တဂၤ ဖံတဂၤ လၢအတၢ်လဲၤတၢ်ဒီးကစၢ်ယွၤတုၤလီၤမးလီၤ. ဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ခဲလၢာ်ခဲဆ့လၢခရံာ်အမံၤန့ၣ်တက့ၢ်. ဖံ Reverend စီၤဘီစ့ၢ်ကီး အဝဲဒၣ်ဘၣ်ဆဲးဝဲဒၣ်အကလံၤကသံၣ်ကသီသ့ၣ်တဖၣ်, ဘါထုကဖၣ်လၢကစၢ်သးဘိလၢအနံၣ်အိၣ်ဖျဲၣ်ဆၢက့ၤတဘျီ ကမၤန့ၢ်ဝဲဒၣ် birthday present လၢကစၢ်ယွၤမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဃုာ်ဒီးပဖုပီ ကစၢ်သးဘိ အဝဲအစုတခီတကံတကး, ဒီးတကးဒံးဘၣ်အခီၣ်လၢအမ့ၢ် gout တၢ်ဆူးတၢ်ဆါအံၤစ့ၢ်ကီး လၢပှၤနစၤရ့းဖိယ့ၣ်ၡူးခရံာ်အမံၤ မၤဘျါက့ၤအီၤ. ပပူၤအိၣ်ဒီးပညါအဲၣ်စ့, ဒူၣ်ဖိထၢဖိသ့ၣ်တဖၣ်ဘါသကိးတၢ်ဒီးပှၤလီၤ. လီၤဆီဒၣ်တၢ်ပညါအဲၣ်စ့ဝဲဒၣ်ဘၣ်ကွၢ်ဆၢၣ်မဲာ်ဒီးကီၢ်ယူၢ် cancer, ပှၤကညီဒ်မၤဘျါတသ့ဘၣ်, ပှၤကညီထံၣ်တၢ်ကမၣ်သ့, ဘၣ်ဆၣ်တနံၤအံၤကစၢ်ယွၤဧၢ, နမ့ၢ်ကစၢ်တဂၤလၢအၢၣ်လီၤတၢ်ဒီးပဝဲသ့ၣ်တဖၣ် လၢနဟဲလီၤလၢဟီၣ်ခိၣ်ချၢအံၤ, မ့ၢ်နမၤထူၣ်ဖျဲးထီၣ်က့ၤပှၤလၢမုၣ်ကီၤလံၢ်စၢဃာ်အီၤလၢကယဲၢ်မ့ၢ်တၢ်ဆူးတၢ်ဆါအၢသီခဲလၢာ်အဃိတနံၤညါအံၤ, ကစၢ်သးဘိယွၤဧၢ, ပိာ်မုၣ်ဆါသွံၣ် 12 နံၣ်, ပမ့ၢ်စံးလၢပတလီၢ်ခံစ့ၢ်ကီး ကမ့ၢ်ဒၣ် cancer လီၤ. ကစၢ်သးဘိယွၤဧၢ, အဝဲဒၣ်တိၢ်လၢာ်စ့လၢာ် တဘျုးနံၣ်မၤဖှီၣ်မၤယာ်အီၤအံၤန့ၣ် ထဲထိးဒၣ်ကစၢ်ခရံာ်တဘီဒီးကစၢ်ခရံာ်တၢ်စိတၢ်ကမီၤဟးထီၣ်လီၤ. တနံၤအံၤ မ်ပသုတမ့ၢ်ပှၤလၢအတဲာ်ဘၣ်ကစၢ်ခရံာ်တဂ့ၤ, မ်ပသုတမ့ၢ်ပှၤသ့ၣ်တဖၣ်လၢဘၣ်တိဘၣ်တဲာ်ဒီးကစၢ်ခရံာ် လၢတမ့ၢ်တၢ်တနာ်ဒီး သုတမ့ၢ်ဒ်န့ၣ်န့ၣ် ကမ့ၢ်ဝဲဒၣ်တၢ်ထိးဘၣ်အီၤလၢတၢ်နာ်နီၢ်နီၢ်ဒီးတနံၤအံၤ အညါတၢ်ဆူးတၢ်ဆါလၢမၤတံာ်တာ်ကီၢ်ယူၢ်တၢ်ဆါမ့ၢ်ဂ့ၤ, အဝၤလၢအသးဟိတၢ်ဆူးတၢ်ဆါမ့ၢ်ဂ့ၤ, ဒ်သိးကစၢ်သးဘိယွၤဧၢ, ပစံးဘျုးနၤလၢမၤထူဒုးဖီ အဝဲဒၣ်အစုဒုးဘ့ၣ်လီၤဘၣ်ပာ်တံလံအဃိ ပစံးဘျုးကစၢ်ယွၤအဒိၣ်မးန့ၣ်လီၤ. ပကဒီးပညါစၢ်တဖီ ကစၢ်သးဝဲဒၣ်အဖိမုၣ်ဆံးဆံး ဘၣ်ဆဲးဝဲဒၣ် ကသံၣ်လၢအမ့ၢ်ဝဲဒၣ်ဘၣ်တြီသွံၣ်တဘျီဘျီလီၤ. နကဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ပကဒီးဖိမုၣ်လၢအမ့ၢ်ဝဲဒၣ် ဆၢန့ၢ်သးမူစ့ၢ်ကီး အဝဲဒၣ်အသွံၣ်အဝါအါဝဲဒၣ်အဃိ ဘါထုကဖၣ်လၢကစၢ်သးဝဲနကတဲာ်ကတီၤက့ၤ သွံၣ်ထံခဲလၢာ်ကဘၣ်လီၤဘၣ်စးမ့ၢ်ဒၣ်ဖိသၣ်လီၤ. တၢ်ဒိၣ်ထီၣ်ဆူညါ အံးထွဲကွၢ်ထွဲမၤလၢာ်အီၤလၢနတၢ်အဲၣ် ဖိမုၣ်ဒလံနၢ်ဖိဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်သးဝဲဆိၣ်ဂ့ၤဘၣ်စ့ၢ်ကီးဒံး ဖိခွါတူတူလ့ အဝဲဒၣ် ထံချီလီၤလူအီၤ ဒီးကစၢ်သးဝဲ တုၤခဲအံၤတစံၣ်လီၤဘၣ်တၢ်ဆါဟံၣ်ဒံးဘၣ် ဘါထုကဖၣ်ကစၢ်ကတဲာ်ကတီၤန့ၢ်က့ၤတၢ်ဆိၣ်ဂ့ၤ ဒီးတကးဒံးဘၣ် ပဒီပုၢ်ဝဲၢ်လၢဘၣ်ထီၣ်တၢ်ဆါဟံၣ်သ့ၣ်တဖၣ်အိၣ်တဘျုးဒံးတဘျုး ခီဖျိလၢပတံၤသးဒံးဟဲဆှၢဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ် ပညါဖီဖး အဝဲဒၣ်အဒၢလီၤ ကစၢ်သးဘိယွၤဧၢ, အဃိဘါထုကဖၣ်လၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤ ဒီးပညါအ့သၣ် ကစၢ်သးဝဲနကဆိၣ်ဂ့ၤဘၣ်အီၤ အဝဲဒၣ်စ့ၢ်ကီးတၢ်ဆူးတၢ်ဆါလၢအမၤတံာ်တာ်အီၤ ဒီးဘၣ်ဟဲထီၣ်တၢ်ဆါဟံၣ်စ့ၢ်ကီး ကစၢ်သးဘါထုကဖၣ်လၢနကတဲာ်ကတီၤတၢ်ဆိၣ်ဂ့ၤဟဲခီဖျိသးလၢနၤသပှၢ်ပှၢ်န့ၣ်တက့ၢ်. ပအိၣ်စ့ၢ်ကီးဒီးပတံၤဝ့ၣ်အူ ကစၢ်သးဘိယွၤ တစံၣ်လီၤဘၣ်တၢ်ဆါဟံၣ်ဒံးဘၣ် မဟါကသးကစံၣ်လီၤတၢ်ဆါဟံၣ်လီၤ ဘၣ်ဆၣ်ခီဖျိ လၢအသွံၣ်ပာ်ဆံးတပှဲၤအဃိ တစံၣ်လီၤဘၣ်ဒံးဘၣ် ပနာ်လၢအဝဲဒၣ်ကဘျါက့ၤဂ့ၤဘၣ် အဂ့ၢ်ဒ်လဲၣ်အသူၣ်ဃ့ထီတၢ်ဆူးတၢ်ဆါ ကစၢ်သးကမၤဘျါက့ၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤအဖိခွါလၢမ့ၢ်အဲၣ်ဒိးဝါစ့ၢ်ကီးဝဲဒၣ် ခီဖျိလၢအိၣ်တၢ်အီၣ်တၢ်ဒီးပသ့ၣ်ညါလၢအသူၣ်ဃ့ထီတကးဒံးဘၣ် ကစၢ်အကမီသ့ၣ်တဖၣ်တဂ့ၤဘၣ် ဘါထုကဖၣ်ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤဘျါက့ၤဒီးဖိသ့ၣ်တဖၣ်အံၤ ကမ့ၢ်ပှၤသ့ၣ်တဖၣ်လၢ ကွၢ်ဝဲဒၣ်ကစၢ်ယွၤပာ်မူအီၤလၢဟီၣ်ခိၣ်ချၢတဘ့ၣ်အံၤ ကစၢ်သးဘိယွၤဧၢ, ကစၢ်ယွၤအိၣ်ဒီးတၢ်တိာ်လီၤ. ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးပတံၤစၣ်အ့အသးပှၢ်လံ အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးပသိၣ်တၢ်ဆူးတၢ်ဆါ အါတက့ၢ်ဒ်ကစၢ်သးပှၢ်တဲဒၣ်လၢ cancer လီၤ. ဘၣ်ဆၣ်တနံၤအံၤကစၢ်သးဘိယွၤဧၢ ပဘါထုကဖၣ် ဒီးကစၢ်ယွၤမ့ၢ်ထံၣ် လၢကစၢ်အဖိသ့ၣ်တဖၣ်အံၤအိၣ်မူဒီးကကဲဘျုးဒီးမၤလၤကပီၤဘၣ်ကစၢ်ယွၤ ဒ်ကစၢ်ယွၤကမၤဘျါက့ၤအီၤသပှၢ်ပှၢ်လီၤ. ကစၢ်ယွၤတမၤဘျါက့ၤပှၤကိးဂၤဒဲးဘၣ် အဂ့ၢ်ဒ်အံၤပှၤတနီၤနီၤ ကစၢ်သးဘိယွၤဧၢ အဝဲသ့ၣ်တဖၣ်မ့ၢ်ဘျါက့ၤဒီးတမ့ၢ်ကကဲထီၣ်တၢ်အဂ့ၤသ့ၣ်တဖၣ်မ့ၢ်အိၣ်ဒ်ကစၢ်သးဘိယွၤဧၢ, က ကစၢ်ကမၤတၢ်ဒ်တၢ်ဘၣ်ကစၢ်အသးန့ၣ် ပဝဲပနာ်လၢလၢပှဲၤပှဲၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် အိၣ်ဒံးဝဲဒၣ်ဒ်ပဝဲၢ်ခွါကိၣ်ဆၣ်ပၢ ဘၣ်ဆဲးခံမိၢ် တကးဒံးဘၣ်ပသရၣ်မုၣ်အ့ဘ့းန့စၢ်, မ့ၢ်ကစၢ်ဖိမုၣ်တဂၤလၢဟ့ၣ်လီၤသးလၢကီၢ်ပယီၤထးခီလံာ်စီဆှံကၠိ နကဆိၣ်ဂ့ၤအီၤ, ဒီးတကးဒံးဘၣ် ဆိၣ်ဂ့ၤဒီးမၤဘျါစ့ၢ်ကီးတၢ်ဆူးတၢ်ဆါသ့ၣ်တဖၣ်လၢပှၤနီၢ်စၢ်အံၤဖိယ့ၣ်ၡူးခရံာ်အမံၤ, ဃုာ်ဒီးကစၢ်သးဘိယွၤဧၢ ပဒီပုၢ်ဝဲၢ် လၢအမ့ၢ်ဝဲဒၣ် ပညါသရၣ်မုၣ်မုၢ်တြီၤမ့ၢ်ဂ့ၤ, ပတံၤသရၣ်မ့ၢ်ဆွ့ၣ်မ့ၢ်ဂ့ၤ, ပတံၤကၠီၣ်လဲၣ် ဒီးတကးဒံးဘၣ် ကစၢ်သးဘိယွၤဧၢ ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ဒီပုၢ်ဝဲၢ်လၢဘၣ်ကးအသးသ့ၣ်တဖၣ် သရၣ်ဒိၣ်ထံမူအဖိမုၣ်, တကးဒံးဘၣ်မၤတၢ်ယိာ်ဒုးကးအသးဝံၤလံ, ဆိၣ်ဂ့ၤဘၣ်သရၣ်မုၣ်အါမုၢ် အဝဲဒၣ် research လၢမ့ၢ် biopsy ထွဲဒီးဝဲဒၣ်အဆၢဂ့ၤမးအဃိ မ်ယွၤမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤတနံၤအံၤ ဘၣ်ပျၢ်က့ၤသးဒီးသရၣ်မုၣ်စဒိးတၢ်ခဲလၢာ်ကဝံၤဘၣ်လီၤဘၣ်စးက့ၤဒီး အဝဲဒၣ်ကမ့ၢ်ပှၤတဂၤလၢမၤလၤကပီၤဒီးကဲထီၣ်တၢ်အုၣ်သးခါဆူညါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤကီၢ်လါမ့ၢ်ဂ့ၤ, ဒီပုၢ်ဝဲၢ်လါပှဲၤဖီမ့ၢ်ဂ့ၤ, ပညါတၢ်ဘျုးမ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ပတံၤ Doctor ထူဝါအဖိခွါ ကစၢ်သးဘိယွၤ အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီးပှံာ် cancer တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးပှၤလၢဘၣ်ဆူးဘၣ်ဆါလၢ cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် မၤဖိကစၢ်အဝါ ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဝဲၢ်ခွါကိၣ်အူ အဝဲသ့ၣ်တဖၣ်ဘၣ်ဟံးဝဲဒၣ် treatment အဖၢမုၢ်လီၤ. ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး, ဒီးကစၢ်နကတဲာ်ကတီၤန့ၢ်တၢ်ဆိၣ်ဂ့ၤ ဒီပုၢ်ဝဲၢ်ဘျုးမူဂီၢ်မ့ၢ်ဂ့ၤ, ဒီးကစၢ်သးဘိယွၤဧၢ ပှၤလၢအဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါခဲလၢာ်တနံၤညါအံၤ ပ cancel ကွံာ်အီၤလၢပှၤနီၢ်စၢ်အံၤဖိယ့ၣ်ၡူးခရံာ်မံၤ ကဟါမၢ်ကွံာ်ဒၣ်ခဲလၢာ်, ဒီးကစၢ်သးကတဲာ်ကတီၤက့ၤတၢ်အသီန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ် လၢဒ်မ့ၢ်တံၤသရၣ်ဒိၣ်စိ အဝဲဒၣ်အိၣ်ဒီးကလံၤတၢ်ဆူးတၢ်ဆါ ဘၣ်ကူစါယါဘျါသး ကစၢ်ကမၤဘျါက့ၤအီၤ, တကးဒံးဘၣ်ကစၢ်သးဘိယွၤဧၢ ပဒီပုၢ်ဝဲၢ်သ့ၣ်တဖၣ်လၢဘၣ်သ့ဝဲဒၣ်ကလံၤဒ်မ့ၢ် ပဒ့မုၢ်ဆံးစၢ်ဖိ ပတံၤသ့ၣ်ခိၣ်မူဒံး ပဒီပုၢ်ဝဲၢ်ဝါန့ၢ်ဖီ ဒီးတကးဒံးဘၣ် ကစၢ်သးဘိပသ့ၣ်နီၣ်ဘါထုကဖၣ်စ့ၢ်ကီး ပဖံစ့ဂီၢ်မ့ၢ် ပဒီပုၢ်ဝဲၢ်ၡဝ့နၤဂီၢ်မ့ၢ်ဂ့ၤ, ပတံၤန့ၢ်ဘျုးဂီၢ်မ့ၢ်ဂ့ၤ, တံၤအ့စတၢၤစ့ပာ်ဝဲဒၣ်လၢကလံၤပူၤလၢာ်အိၣ်ဒ်န့ၣ်အသိး မၤဘျါက့ၤအီၤကစၢ် သ့ၣ်ညါပယၢၤထီၣ်တၢ်သ့ၣ်တဖၣ်အံၤလၢတၢ်နာ်အဃိ ကစၢ်ယွၤကမၤတၢ်လၢတမ့ၢ်လၢပဃိဘၣ်, ဒီးကစၢ်ယွၤကမၤဝဲဒၣ်န့ၣ် ပသးတဒ့ဒီဘၣ်အဂ့ၢ်ဒ်လဲၣ် ကစၢ်အကလုၢ်ကထါအိၣ်ဝဲဒၣ် နမ့ၢ်ကစၢ်တဂၤလၢပျၢ်ပတၢ်သရူးမးခဲလၢာ် ဒီးစိာ်ကွံာ်ပတၢ်ဆူးတၢ်ဆါကိးအမံၤဒဲးအဃိန့ၣ် ကစၢ်သးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါခဲလၢာ် ပတံၤပတနံၤပၢ် နကဲထီၣ်တၢ်ဂံၢ်တၢ်ဘါခီဖျိသးလၢနၤ, ဒီးကစၢ်သးဘိယွၤဧၢ ဘါထုကဖၣ်လီၤလီၤဆီဆီ လၢပညါစ့သးဒီးဒူၣ်ဖိထၢဖိသ့ၣ်တဖၣ်အဂီၢ် နကဲထီၣ်တၢ်ဂံၢ်တၢ်ဘါခီဖျိသးလၢနၤ ဒီးကစၢ်သးဘိယွၤဧၢ တၢ်ဆူးတၢ်ဆါလၢမၤတံာ်တာ်ခဲလၢာ်ကဘျါက့ၤ, ဒ်န့ၣ်အသိးကစၢ်သးဘိပသရၣ်မုၣ်အဲၣ်စၢ် ကစၢ်သးဘိယွၤဧၢ ပနၢ်ဟူပသရၣ်မုၣ်စၢ်အဲၣ် ပနၢ်ဟူဘၣ်လၢအဝဲဒၣ်ယုၢ်ၡံၣ်တၢ်ဆူးတၢ်ဆါမၤတံာ်တာ်တုၤခဲထံတဘျါဒံးဘၣ်, ဒီးကစၢ်သးဘိသရၣ်မုၣ်မုၢ်ဝါစ့ၢ်ကီး အဝဲဒၣ်အမဲာ်စ့ၢ်ကီး တဲဝဲဒၣ်လၢယုၢ်ၡံၣ်လီၤ. အဃိကစၢ်သးဝဲစ့ၢ်ကီးအိၣ်တမုာ်တလၤဘၣ်အဃိဘါထုကဖၣ်လီၤ. ကစၢ်တၢ်ဆူးတၢ်ဆါသ့ၣ်တဖၣ်ဒ်တနံၤအံၤကဟဲအကလုာ်ကလုာ်အမျိုးမျိုးလီၤ. အဂ့ၢ်ဒ်လဲၣ် မုၣ်ကီၤလံၢ်လူၤဃုပှၤလၢကမၤဟးဂီၤပှၤလၢတၢ်ဆူးတၢ်ဆါအဃိမ့ၢ်ဂ့ၤ, လၢတၢ်ကီတၢ်ခဲအဃိမ့ၢ်လီၤ. ဘၣ်ဆၣ်တနံၤအံၤပတမ့ၢ်ပှၤလၢအသန့ၤသးလၢတၢ်အိၣ်သးဒီးတန့ၤသးလၢပှၤကညီဘၣ်. မ့မ့ၢ်ခီပကွၢ်ထီၣ်တၢ်သးကညီၤဆူနၤ လၢသ့တၢ်လၢကစၢ်ယွၤတဂၤ လၢအိၣ်ဒီးတၢ်စိတၢ်ကမီၤလၢမၤဘျါက့ၤတၢ်ကိးဆၢကိးတီၢ်ဒဲးကိးမံၤဒဲးသ့အဃိန့ၣ်လီၤ. ကစၢ်သးဘိယွၤဧၢ ပသ့ၣ်နီၣ်ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး သးပှၢ်မၤဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါသ့ၣ်တဖၣ် ကစၢ်သးဘိဆိၣ်ဂ့ၤသရၣ်မုၣ်အမုၢ်ဆ့ၣ်အပၢ် ဒ်န့ၣ်အသိးခိၣ်ဖီအဖုမ့ၢ်ဂ့ၤ, ပညါ design ထူမိၢ်မ့ၢ်ဂ့ၤ, ကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီးစးပတံၤအဲၣ်ဝါအဂီၢ်မ့ၢ်ဂ့ၤ, ဒီးတကးဒံးဘၣ်ပဒီပုၢ်ဝဲၢ်ခွါကဲကဲ နကဲထီၣ်တၢ်ဂံၢ်တၢ်ဘါမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ် မၤဖီနၢမူဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးပတံၤသ့ၣ်ခိၣ်ဖးဝ့ၢ်ဖိ ဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါခံနံၣ်ဘျဲၣ်လံ ဆိၣ်ဂ့ၤမၤစၢၤဘၣ်စ့ၢ်ကီး မၤဘီလ့ၣ်ပနာ်လၢမုၢ်တနံၤ အဝဲဒၣ်ဒ်အဂံၢ်ဘါအသိးကလဲၤဘၣ်က့ၤဘၣ်တၢ်ဘၣ်လီၤဘၣ်စးဆိ အဝၤသးဘိလၢအံးထွဲကွၢ်ထွဲဒီးအမိၢ်စ့ၢ်ကီးဒီးအဖိသၢဂၤဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒိၣ်မုၢ် လီၤဆီဒၣ်တၢ်လၢ COVID တၢ်ဆူးတၢ်ဆါမၤတံာ်တာ် ဃ့ဘါထုကဖၣ်သရၣ်ဒိၣ်သဲစ့ဒီးတၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ဂ့ၤ, ဒီးကစၢ်သးပှၤလၢဘၣ်ကွၢ်ဆၢၣ်မဲာ်ဒီး COVID တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် တနံၤအံၤပဟ့ၣ်လၢကစၢ်ယွၤလီၤ. အကသံၣ်ဒ်မ့ၢ်ဒၣ်ကစၢ်ယွၤလီၤ. မၤဘျါက့ၤအီၤ, ဒီးတၢ်လၢအဝဲသ့ၣ်ကတီၤသး ကစၢ်သးဘိယွၤဧၢ, ဘၣ်ဆၣ်ပသ့ၣ်ညါတၢ်ကတီၤသးခဲလၢာ်တလၢပှဲၤထဲသိးကစၢ်တၢ်ဒီတဒၢပှၤဘၣ်. ပှၤလၢဘၣ်ကွၢ်ဆၢၣ်မဲာ် COVID တၢ်ဆူးတၢ်ဆါကိးဒံနီၢ်ဂၤဒဲး အခ့တၢ်ဆူးတၢ်စီၣ်အဃိ ကစၢ်သး COVID အဂံၢ်သ့ၣ်တဖၣ်ပူၤချ့လီၤ. ဘါထုကဖၣ် လၢတမ့ၢ်ထဲထံကီၢ်တဘ့ၣ်ဘၣ် လၢထံကီၢ်ကိးဘ့ၣ်ဒဲး လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်မၤပျံၤတခါအံၤအဃိ ပကမ့ၢ်ပှၤလၢသန့ၤသးလၢကစၢ်ယွၤအါန့ၢ်ဒံးပပျံၤတၢ်ဆါန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပ ပဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ် တၢ်စူၢ်လီၤဆၢကတီၢ်လံအဃိ ကစၢ်သးဘိယွၤဧၢ, တခါအီၤလၢတၢ်ဘၣ်ဘျုးလၢပှၤထူစံးမၤဝဲသ့ၣ်တဖၣ် သူၣ်လီၤဘၣ်တၢ်ဖှံဘၣ်ဘုအဃိ ပစံးဘျုးကစၢ်ယွၤ, ပှၤမၤဆီၣ်ကြၢးတၢ်ဖံးတၢ်မၤ သူၣ်လီၤဘၣ်တၢ်မုာ်တၢ်ဘိဒီးကူၣ်ဘၣ်ကွၢ်ဘၣ်က့ၤရီၣ်ဘၢၣ်အဃိ ပစံးဘျုးယွၤ, ပှၤမၤသ့ၣ်မၤဝၣ်သ့ၣ်တဖၣ် စးထီၣ်တၢ်ဖံးတၢ်မၤအဃိ ပစံးဘျုးနၤ. တနံၤညါအံၤ ပတံၤဂ့ၢ်လၢထုကဖၣ်အပျဲၢ် ဃုဂၤ လၢအမ့ၢ်ပတံၤဂ့ၢ်န့ၣ်ထုကဖၣ် ဒီးတံၤသကိးသ့ၣ်တဖၣ် အဝဲသ့ၣ်တဖၣ်ကလဲၤထီၣ်ဝဲဒၣ်ဆူဒဝဲၢ် လၢသ့ၣ်တၢ်ဖံးတၢ်မၤလီၤ. ဆှၢအီၤလၢကျဲစ့ကပိာ်လိၤခဲလၢာ်ခဲဆ့ ဒီးအံးထွဲကွၢ်ထွဲပၢဆှၢဘၣ်. ဒ်န့ၣ်အသိး ကစၢ်သးနကစၢ်ပသရၣ်ရှါတကျၢၤ အဝဲသ့ၣ်တဖၣ်တနံၤညါအံၤကဘၣ်လဲၤအိၣ်ဖှိၣ်လၢဖးအၣ်စ့ၢ်ကီး နကဆိၣ်ဂ့ၤအီၤ ဒီးပှၤလၢအလဲၤသကိးတၢ်တကးဒံးဘၣ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ဒီပုၢ်ဝဲၢ်တမူထူမ့ၢ်ဂ့ၤ, ဒီးပှၤလၢအစးထီၣ်တၢ်ဖံးတၢ်မၤသ့ၣ်တဖၣ် ဆှၢအဝဲသ့ၣ်တဖၣ် တနီၤလၢယိၤကီၢ်ကစၢၢ်တဖၣ် တနီၤလၢဒဝဲၢ်သ့ၣ်တဖၣ်အဃိ ဘါထုကဖၣ်ဆၢဂ့ၤဆၢဝါသ့ၣ်တၢ်ကိၢ်တၢ်စူၤ ထီဘိလီၤ. ဘါထုကဖၣ်လၢကစၢ်ကဒီသဒၢသ့ၣ် အဝဲသ့ၣ်ကအိၣ်ဆူၣ်အိၣ်ချ့. ပစံးဘျုးနၤဒိၣ်မးလၢပညါအဲၣ်ထံကီၢ်မိၢ်အကဆီ ကစၢ်သးဘိယွၤဧၢ ထံၣ်က့ၤအဂ့ၤဂ့ၤဘၣ်ဘၣ် ဒီးဖီၣ်က့ၤဝဲဒၣ်န့ၢ်လံ. ဘၣ်ဆၣ်ကစၢ်သးဘိယွၤ ခီဖျိအသိလီၢ်အဃိ အဝဲသ့ၣ်ဘၣ်ခးဆါဝဲအခီၣ်, ဒီးကစၢ်ဖီၣ်က့ၤအဃိ ကစၢ်သးဘိယွၤခ့ဘၣ်ကူစါက့ၤအခီၣ်တခီစ့ၢ်ကီး ကစၢ်သးဘိယွၤနကတဲာ်ကတီၤက့ၤတၢ်ဆိၣ်ဂ့ၤခဲလၢာ်ခဲဆ့ ကဘၣ်ဆိၣ်ဂ့ၤဆိၣ်ဝါလၢနၤ ဒီးပှၤလၢအမၤသ့ၣ်ဝၣ်ကဆီတၢ်ဖံးတၢ်မၤကိးဂၤဒဲးစ့ၢ်ကီး ပအးလီၤလၢကစၢ်အစုပူၤလီၤ. တကပၤခီဖျိလၢတၢ်စူၢ်အဃိန့ၣ် ဖိဆံးသ့ၣ်တဖၣ် တၢ်ဃးအံၤပစိၤအံၤအဃိ သုလိာ်တုာ်ကွံာ် ကစၢ်ဘါထုကဖၣ်ဒီတဒၢလီၤ. ဒီပုၢ်ဝဲၢ်လၢပဖိလၢအိၣ်လၢဟံၣ်ပူၤဂ့ၤဂ့ၤဘၣ်ဘၣ်သ့ၣ်တဖၣ်ဒၣ်လဲာ် ကစၢ်သးဘိယွၤတဘျီတခီၣ် သုလိာ်တုာ်ကွံာ်ဘၣ်လီၤ. ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ဃ့ၢ်မှံဟးဖျိး လၢကစၢၢ်ကျါ လၢကစၢၢ်ချၢမ့ၢ်ဂ့ၤ လၢကစၢၢ်ထံဆၢကီၢ်ဆၢသ့ၣ်တဖၣ် ဖိဆံးသ့ၣ်တဖၣ် ပနၢ်ဟူလၢဘၣ်သံဘၣ်ပှၢ်အါမး ခီဖျိလၢတၢ်ဆူၣ်တၢ်စိတကထၢ တၢ်ခုၣ်ဘၣ်အီၤတကထၢ ကသံၣ်ကသီတအိၣ်တကထၢ အဃိကစၢ်သးဘိ သူၣ်က့သးပှၢ်သ့ၣ်တဖၣ်ဒီးမိၢ်ဒၢသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီး, ဒီးပှၤလၢအဘၣ်ဒိဘၣ်ထံးလၢကျိသၣ်မျိာ်သၣ်လၢအိၣ်လၢတၢ်ဆါဟံၣ်သ့ၣ်တဖၣ်ခဲလၢာ် ဘါထုကဖၣ်တကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဘၣ်ပဝဲၢ်ခွါအဲၣ်ဒံၣ်, ကစၢ်သးဘိယွၤဧၢ အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး မ့ၣ်ပိၢ်ပိၢ်ဒီးဘၣ်အီၤဒီး ကစၢ်သးဘိယွၤ ခ့ဘၣ်အိၣ်လၢ CMG နကအံးထွဲကွၢ်ထွဲပၢဆှၢဒီးမၤဘျါက့ၤအီၤ ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်မၤလါမ့ၤလၢအံးထွဲကွၢ်ထွဲအီၤစ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပသးအိၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး စံးဆၢသူၣ်ဆၢတၢ်မၤတံာ်တာ်အီၤသ့ၣ်တဖၣ် ဆိၣ်ဂ့ၤဝဲသ့ၣ်တဖၣ် သရၣ်ဒိၣ်ယိၤသးဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, အဝဲစ့ၢ်ကီးပသးခုဒိၣ်မးလၢကတီၤသးလၢတၢ်အီၣ်တၢ်အီအဃိ ပထံၣ်ဘၣ်လၢသးဖှံ ဆိၣ်ဂ့ၤဘၣ်သရၣ်ဒိၣ်ပနၢ်ဒိၣ်, ဆိၣ်ဂ့ၤဘၣ်စ့ၢ်ကီးဒ်သရၣ်ဒိၣ်မၤကူးမ့ၢ်ဂ့ၤ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်မိၢ်ထူထူ, ဒီးတကးဒံးဘၣ်ညါသရၣ်မုၣ်အ့ဆိ ပထံၣ်ဘၣ်လၢအဝဲဒၣ်ဖှံဒီးညီလီၤဖးဒိၣ်လၢကတီၤသးလၢတၢ်အီၣ်တၢ်အီန့ၣ်လီၤ. ဆိၣ်ဂ့ၤဘၣ်ညါသရၣ်မုၣ် ညါသရၣ်မုၣ်ရ့လံအ့ လၢမ့ၢ်ညါစၢ်လီၤထူမိၢ် နကဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါ အဝဲကတီၤသးလၢတၢ်ကိးမံၤဒဲး, ဆိၣ်ဂ့ၤဘၣ်ဒီပုၢ်ဝဲၢ်ခွါ ဒီပုၢ်ဝဲၢ်မူဂ့ၤထူဝါသးဘိမ့ၢ်ဂ့ၤ, ကစၢ်သးဘိဆိၣ်ဂ့ၤဘၣ်တံတဝါလ့ပၣ်တ့အကိာ်မုၣ်ပှၢ်သ့ၣ်တဖၣ်ဒ်ကစၢ်အဘျုးအဖှိၣ်လီၤ. အဝဲသ့ၣ်ကိးညါလီၤဖးဒိၣ်လံ ဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ ဒ်န့ၣ်အသိး ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပဒီပုၢ်ဝဲၢ်တ့ၢ်တ့ၢ်နွဲၣ်မ့ၢ်ဂ့ၤ, ကမျၢၢ်ထူဝါမ့ၢ်ဂ့ၤ, တကးဒံးဘၣ်ညါမၤလ့ၤပတံၣ်လၢတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်မ့ၢ်ဂ့ၤ, ညါစၢ်ယွၤအဲၣ်လၢဘၣ်သးဒီး oxygen တဘျီတခီၣ်မ့ၢ်ဂ့ၤ, ညါကဘျၣ်ဖဲ မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ပဒီပုၢ်ဝဲၢ်မုၢ်ကဲနံၤထူဂီၢ်မ့ၢ် ပဒီပုၢ်ဝဲၢ်ရံဒါဂီၢ်မ့ၢ်ဂ့ၤ, ဒီးဒိၣ်ကတၢၢ်ကစၢ် ပဒီပုၢ်ဝဲၢ်ခွါလၢအမ့ၢ်ဒၣ်ဃိးသၣ်ထူဂီၢ် ဘါထုကဖၣ်လီၤ. ခီဖျိလၢသူကသံၣ်ကသီဒီးလူၤဘၣ်တ့ၢ်အသးလံ အဝဲဒၣ်သ့ၣ်ညါလံ ဘၣ်ဆၣ်ခဲအံၤကစၢ်သး ခီဖျိတၢ်သးတဂၢၢ်တကျၢၤသ့ၣ်တဖၣ်မၤတံာ်တာ်အဃိ ဟံၣ်ဖိဃီဖိလၢတဘၣ်လီၢ်ဘၣ်စးဘၣ် အဝဲစ့ၢ်ကီးကစၢ်သးဘိအိၣ်တမုာ်တပၢၤဘၣ်အဃိ ကစၢ်နကဆိၣ်ဂ့ၤအီၤဒီးမၤဘျါက့ၤတၢ်ဆူးတၢ်ဆါ ပဒီပုၢ်ဝဲၢ်ခွါကၠီၤဖီဂီၢ် ဘါထုကဖၣ်လီၤ. မ့ၢ်သးစၢ်တဂၤလီၤ. ကစၢ်သးဘိယွၤဧၢ တၢ်ဃုထၢသ့ၣ်တဖၣ်ကမၣ်လၢတၢ်ရ့သံၣ်ရ့သကိးအဃိ ကစၢ်သးခဲအံၤအဝဲဒၣ်ဘၣ်ထီၣ်တဆါဟံၣ် ဒီးအီၣ်တၢ်တနုာ်ဘၣ် ဘါထုကဖၣ်ကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤခဲလၢာ်ခဲဆ့ကဘျါက့ၤ ဒီးဆိၣ်ဂ့ၤဘၣ်ညါစၢ်ဖီဒီးဒူၣ်ဖိထၢဖိသ့ၣ်တဖၣ်ဒီးပှၤလၢအဘၣ်ထွဲဒီးခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤလီၤဆီဆီ လၢစံးဆၢဆါခီၣ်ဆၢဆါသ့ၣ်တဖၣ် မၤအဲၣ်မူအဂီၢ်မ့ၢ်ဂ့ၤ, ညါစီၤနသီမိၢ်အဂီၢ်မ့ၢ်ဂ့ၤ, ဒီးကစၢ်သးပညါန့ၣ်သးထူမိၢ် ဆိၣ်ဂ့ၤဘၣ်အဝဲသ့ၣ်တဖၣ် ထံဖိကီၢ်သ့ၣ်တဖၣ်ကိးဂၤဒဲး ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢကစၢ်ယွၤန့ၣ်တက့ၢ်. ကစၢ်သးဘိယွၤဧၢ သးအိၣ်ဘါထုကဖၣ်ဒီးဆၢဂ့ၤဆၢဝါအီၤ တနံၤအံၤ ပဒုးကွၢ်ကူၣ်လ့လ့ ဂီၤခီ 7 နၣ်ရံၣ် အဝဲဒၣ်ကအိၣ်ဒီးတၢ်ဒ့တၢ်ဖျီ နကဆိၣ်ဂ့ၤဘၣ် တၢ်ခဲလၢာ်ခဲခီဖျိသးလၢနၤတကးဒံးဘၣ် ခဲမုၢ်ဆ့ၣ်မုၢ် 6 နံၤ ကစၢ်သးဘိပအိၣ်စ့ၢ်ကီးဒီးတၢ်ဒ့တၢ်ဖျီလၢသရိာ်တဖျၢၣ်အံၤပူၤ လၢမ့ၢ်ပဒုးမုၢ်ဆၢဒိၣ်ဖီဒီး အဝဲသ့ၣ်ကသူၣ်ထီၣ်ခရံာ်ဖိဃီဖိ ဘါထုကဖၣ်လၢကအိၣ်ဆူၣ်အိၣ်ချ့ ဒီးတကးဒံးဘၣ် တမှံၤတပျီၤသ့ၣ်တဖၣ်လၢဟဲလၢထးလၢလာ်ဒီတဒၢ အဝဲသ့ၣ်တဖၣ်လၢတၢ်ဆူးတၢ်ဆါအၢစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်ဒီးဆၢဂ့ၤဆၢဝါစ့ၢ်ကီး လီၤဆီဒၣ်တၢ်ကစၢ်သးဘိယွၤဧၢ ပဒီပုၢ်ဝဲၢ်သ့ၣ်တဖၣ် လၢ နုၢ် CDM သ့ၣ်တဖၣ် ကိးဂၤဒဲးဆိၣ်ဂ့ၤဝဲသ့ၣ်တဖၣ် ဒီးဒီတဒၢဝဲသ့ၣ်တဖၣ် တကးဒံးဘၣ်ဖိဆံးတနီၤလၢတဘၣ်သူၣ်ဘၣ်သးတၢ်ကူၣ်ဘၣ်ကူၣ်သ့ ဒီးကစၢ်သးဘိတမၤလိတၢ်သ့ၣ်တဖၣ်စ့ၢ်ကီး ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ဆိၣ်ဂ့ၤဘၣ်ထံကီၢ်တဘ့ၣ်အံၤ ကစၢ်ယွၤအတၢ်လီၤ. အဃိပဟ့ၣ်ကစၢ်ယွၤလၢကစၢ်ယွၤအတၢ် ဒီးကစၢ်သးဘိကစၢ်ကပာ်လီၤက့ၤခိၣ်နၢ်လၢအကြၢးကတၢၢ် လၢဆီတလဲဒီးမ့ၢ်ထံကီၢ်တဘ့ၣ်လၢကသ့ၣ်ညါက့ၤကစၢ်ယွၤ ပှၤကိးဂၤဒဲး ပသ့ၣ်ညါထံကီၢ်တဘ့ၣ်န့ၣ် ပှၤလၢအသ့ၣ်ညါကစၢ်အိၣ်ဒၣ် 2% လီၤ. နဃိကစၢ်သးဘိယွၤဧၢ, နကပာ်က့ၤ 100% အဂီၢ် နကဆီတလဲက့ၤခိၣ်နၢ် ဒိၣ်တၢ်တီခိၣ်ရိၣ်မဲက့ၤထံကီၢ်တဘ့ၣ်အံၤ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ, ခိၣ်နၢ်လၢဘၣ်တၢ်ဖီၣ်ဆၢက့ၤသ့ၣ်တဖၣ်ဒၣ်လဲာ် ကစၢ်သးကထူၣ်ဖျဲးထီၣ်က့ၤ, ဒီးကစၢ်သးဘိဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တၢ်ဒုးတၢ်ဝါ တၢ်ဒုးတၢ်ယၤအသဝံသဝါသ့ၣ်တဖၣ်အဃိ ကီၢ်ကယၤမ့ၢ်ဂ့ၤ, သုးက့သၢသုးက့ယဲၢ်သ့ၣ်တဖၣ် ကချ့ၣ်ကီၢ်ဆၢကီၢ်သ့ၣ်တဖၣ်, ဒီးဒိၣ်ကတၢၢ်ကစၢ်သးဘိယွၤဧၢ, ဘါထုကဖၣ်လၢနကဒီကဒၢနဖိမုၣ်ဖိခွါသ့ၣ်တဖၣ် ကိးဂၤဒဲးကမံၤက့ၤလၢယွၤအလၤကပီၤခဲလၢာ် ဒီးကစၢ်သုးကျဲၤက့ၤတၢ်အဘၣ်သ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢအိၣ်ဒီးကစၢ်သးဘိယွၤဧၢ, ပသ့ၣ်နီၣ်ဆၢဂ့ၤဆၢဝါပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဟုးအသးသ့ၣ်တဖၣ်, ဘၣ်ချံမူအဂီၢ်မ့ၢ်ဂ့ၤ, သရၣ်မုၣ်ထံဆၢအဂီၢ်မ့ၢ်ဂ့ၤ, ဃုာ်ဒီးကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်မုၣ်ခရံာ်စံၣ်ဖီခၢၣ်တလါကိၣ်ဖျဲးလီၤ, ဆိၣ်ဂ့ၤဘၣ်ပမၤကျိမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤ သရၣ်မုၣ် Doctor ဂ့ၤထူမ့ၢ်ဂ့ၤ, ဒီးကစၢ်သးဘိယွၤဘါထုကဖၣ်ပှၤလၢအိၣ်ဟုးသးသ့ၣ်တဖၣ်ခဲလၢာ် နကဆိၣ်ဂ့ၤဝဲသ့ၣ်တဖၣ်, ယတၢ်စံၣ်စိၤတၢ်ကမီၤဝဲခီဖျိသးလၢနၤစက့ၢ်, ဘါထုကဖၣ်စ့ၢ်ကီးလၢသုးက့သးပှၢ်သ့ၣ်တဖၣ်အဂီၢ် လီၤဆီဒၣ်တၢ်ဖံထူဂ့ၤ, ကစၢ်သးဘိယွၤဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဖံခါရံၣ်ဖိအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိဖံမုၢ်မုၢ်ဝါအဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်ညါစၢ်တဖီအမိၢ်မ့ၢ်ဂ့ၤ, ညါကလါပှ့ၤမုၣ်အမိၢ်ကိၣ်ဆူၣ်ချ့ထီၣ်က့ၤ, ဒ်န့ၣ်အသိးကစၢ်သးဘိဒီပုၢ်ဝဲၢ်သးမုာ်အမိၢ်မ့ၢ်ဂ့ၤ, ဆိၣ်ဂ့ၤဘၣ်ဖံဆါ ကစၢ်နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဆိၣ်ဂ့ၤမၤစၢၤဘၣ်ဖုဖိကစၢၢ်ပၢ်, ဆိၣ်ဂ့ၤဘၣ်ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်ကပှဲၤဂံၢ်ပှဲၤဘါဘၣ်ဆိၣ်ဂ့ၤဆိၣ်ဝါ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပဖံမ့ၢ်ရံမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တီကလုာ်ထူဖံ ဒီးကၠီကၠံပၢ်သ့ၣ်တဖၣ် ညါဆၢအိၣ်ဖီမိၢ်ဆိၣ်ဂ့ၤဝဲသ့ၣ်တဖၣ် ကိၣ်ဆူၣ်ချ့, ဒီးတကးဒံးဘၣ်ပသ့ၣ်နီၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီးဖီစီအဖံမ့ၢ်ဂ့ၤ, တကးဒံးဘၣ် ကစၢ်သးဘိဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးဖံအ့ဖြ့ၣ်မိၢ် သးခုဒိၣ်မးလၢပထံၣ်ဘၣ်ဖုသးရဲၣ်ဘီပာ်လီၤ, အိၣ်ဆူၣ်ချ့ထီၣ်အဃိပသးခုဒိၣ်မးလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်ကစၢ်သးဘိဖံအ့မလံမိၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဆိၣ်ဂ့ၤဘၣ်စ့ၢ်ကီး တံၤသကိးဖးလံမံၤပှၢ်ပိာ်မုၣ် ဒီးတကးဒံးဘၣ်သုးက့သးပှၢ်သ့ၣ်တဖၣ်ခဲလၢာ် ဘါထုကဖၣ်အးလီၤဝဲသ့ၣ်တဖၣ် လၢကအိၣ်ဆူၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢနၤတကးဒံးဘၣ် ကစၢ်သးဘိယွၤအိၣ်သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး လီၤဆီဒၣ်တၢ်ကစၢ်တနံၤညါအံၤ ပဝဲသ့ၣ်တဖၣ်လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢနပာ်မူပှၤဒီးနပာ်လီၤပှၤလၢတၢ်လီၢ်တတီၤဂ့ၤတတီၤဂ့ၤ ပဝဲလၢအိၣ်လၢထံလီၢ်ကီၢ်ပူၤတဘ့ၣ်အပူၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤမူဒါလၢန့ၢ်ပှၤ ပကမ့ၢ်ပှၤသ့ၣ်တဖၣ်လၢမၤပၢၤထီၣ်ပှဲၤထီ ဒီးတကးပှၤလၢဟ့ၣ်လီၤသးလၢတၢ်မၢလီၤသ့ၣ်တဖၣ် လီၤဆီခရံာ်တၢ်အိၣ်ဖှိၣ်တဖုပအိၣ်ဒီးတၢ်မၢလီၤခံတီၤစ့ၢ်ကီး လၢကညီတ့ၢ် ကစၢ်သးဘိယွၤနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး မၤသရၣ်မုၣ်လါပှဲၤထူ ဒီးပဝဲၢ်ခွါကူၣ်သရၣ်ဘံယၤမ့ၢ် ဒ်န့ၣ်အသိးလၢအ့ၣ်ယွၤလ့တခီ ကစၢ်သးဘိယွၤဧၢ ပပဒ့ခွါသရၣ်တလိၣ်ဝါ ဒီးပသရၣ်မုၣ်စံၣ်စိၤသ့ဟံၣ်ဖိဃီဖိ ဆိပှၤကညီဘျၢထံခွ့ၡၢၣ် တကးဒံးဘၣ်ကစၢ်သးအိၣ်သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသးလၢလီၢ်ခၢၣ်သးကိးဂၤဒဲး, ဒီးကစၢ်သးဘါထုကဖၣ်လၢပှၤဘၣ်ဆူးဘၣ်ဆါအဂ့ၢ်သ့ၣ်တဖၣ်တမ့ၢ်ဘၣ်, ထဲပှၤဘၣ်ဆူးဘၣ်ဆါတမ့ၢ်ဘၣ်, ပှၤလၢကူစါယါဘျါတၢ် သံၣ်သရၣ်သမါသ့ၣ်တဖၣ်အဂီၢ်စ့ၢ်ကီး ဘါထုကဖၣ်လီၤ. နကဟ့ၣ်အီၤတၢ်ဆၢတဲာ်လၢအဘၣ်, ဒီးဒိၣ်ကတၢၢ်လၢပှၤကညီဘျၢထံခွ့ၡၢၣ်ဖီလာ်ပအိၣ်ဒီး KBC တၢ်ဆါဟံၣ်တဖျၢၣ်ဘါထုကဖၣ်လီၤ. ဒ်တၢ်တိာ်လၢအမ့ၢ်ဒၣ်ပဝဲပကူစါတၢ် ကစၢ်ယွၤမၤဘျါက့ၤတၢ် နကဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်ဒီးပှၤလၢတီခိၣ်ရိၣ်မဲဒီးမၤသကိးတၢ် တၢ်သးခုကစီၣ်လၢအမ့ၢ်တၢ်ကူစါယါဘျါကိးဂၤဒဲး နကဆိၣ်ဂ့ၤဝဲသ့ၣ်တဖၣ်ကမၤဂ့ၤကတၢၢ်, ဒီးတၢ်မူထီၣ်ဂဲၤထီၣ်ကမၤသးလၢပှၤကလုာ်သ့ၣ်တဖၣ် ခီဖျိလၢအဲၣ်တၢ်သးခုကစီၣ်ဒီးကစၢ်ကစိာ်ကဖီထီၣ်က့ၤ တကးဒံးဘၣ်ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ ပဝဲသ့ၣ်တဖၣ်လၢဘူၣ်သကိးဘါသကိးယွၤအံၤ ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢတနီၤမီဝဲဒၣ်သိလ့ၣ်လီၤ. ဘၣ်တယွၤဝံၤဒီးမၤစးထီၣ်ဝဲဒၣ်သိလ့ၣ် တၢ်ဖံးတၢ်မၤဆိၣ်ဂ့ၤဝဲသ့ၣ်ကိးဂၤဒဲး, ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢပကမၤလၤကပီၤနၤ လၢနပာ်မူပာ်ဃိ ကစၢ်သးဘိ ပကလဲၤတၢ်လၢတၢ်ဘၣ်ကစၢ်သး ဆိၣ်ဂ့ၤပဒီပုၢ်ဝဲၢ်လၢမၤပဒိၣ်တၢ်ဖံးတၢ်မၤ, မၤ company တၢ်ဖံးတၢ်မၤ, မၤ NGO တၢ်ဖံးတၢ်မၤ, ဒ်န့ၣ်အသိးမၤကူၣ်ဘၣ်စံးဘှီအံၤသ့ၣ်တဖၣ် မၤတၢ်လၢ bank သ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤအဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပကွၢ်ထီၣ်တၢ်သးကညီၤဆူနၤ ပအိၣ်ဒီးပဒီပုၢ်ဝဲၢ်တနီၤ လၢဘၣ်ဒိ mentality သ့ၣ်တဖၣ်စ့ၢ်ကီး ဘါထုကဖၣ် ကစၢ်သးဘိ နကတဲာ်ကတီၤက့ၤအဝဲသ့ၣ် ကအိၣ်ဆူၣ်အိၣ်ချ့ထီၣ်က့ၤ ဘၣ်လီၤဘၣ်စးက့ၤ ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ဒီပုၢ်ဝဲၢ်လၢဘၣ်တၢ်စၢဃာ်အီၤလၢတၢ်အီၣ်တၢ်အီသ့ၣ်တဖၣ် ဘါထုကဖၣ်လီၤ. နသ့ၣ်ညါလီၤ ကစၢ်သးဝဲသ့ၣ်တဖၣ် ကထူၣ်ဖျဲးထီၣ်က့ၤဒီးမုၢ်တနံၤ ကမ့ၢ်ပှၤလၢအဟဲက့ၤဒီးပီၢ်ယၢ်လီၤက့ၤသးကိးဂၤဒဲးဒီး မၤန့ၢ်က့ၤတၢ်အုၣ်က့ၤခီၣ်က့ၤ ဆိၣ်ဂ့ၤမၤစၢၤပှၤလၢဘၣ်တၢ်စၢဃာ်လၢတလိၣ်စ့သ့ၣ်တဖၣ် ဒံၣ်ကိၣ်ကမၣ်ဂီၤသ့ၣ်တဖၣ် ဒ်န့ၣ်အသိးကစၢ်သးဖုမုၢ်ညါသ့ၣ်တဖၣ် တၢ်တလိၣ်တၢ်စ့သ့ၣ်တဖၣ်ခဲလၢာ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ကစၢ်သးဘိ ပဝဲပှၤခရံာ်ဖိကိးဂၤဒဲး တၢ်ဆၢကတီၢ်တနံၤညါအံၤန့ၣ် မ့ၢ်ဒၣ်ပကဘၣ်အိၣ်ကတဲာ်ကတီၤသးအဂီၢ်လၢ ကစၢ်သးဘိကဟဲက့ၤစိာ်ထီၣ်က့ၤပှၤလီၤ. အဃိသတး ကစၢ်သးဘိ ပသုတကွၢ်လီၤက့ၤထဲပသးဒီးပသုတကွၢ်ထဲဟီၣ်ခိၣ်တဂ့ၤ, မ့ၢ်ပကကွၢ်ထီၣ်စ့ၢ်ကီးတၢ်လၢထးဒ်ကစၢ်ယွၤဘၣ်အသးလၢပာ်လီၤပှၤလၢဟီၣ်ခိၣ်တဘ့ၣ်မဲာ်ဖံးခိၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနံၤအံၤမ့ၢ်သရၣ်သမါကရၢမုၢ်နံၤလီၤ. ဘါထုကဖၣ်သရၣ်သမါသ့ၣ်တဖၣ်ကိးဂၤဒဲး ကအိၣ်ဆူၣ်အိၣ်ချ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဃ့သ့ၣ်ညါထီၣ်တၢ်လၢကစၢ်သးဘိယွၤအိၣ်ဒီးဘါထုကဖၣ်, ကစၢ်ပတမ့ၢ်ပှၤအလၢပှဲၤသ့ၣ်တဖၣ်ဘၣ်. ဘၣ်ဆၣ်ကစၢ်သး နမ့ၢ်တၢ်လၢတၢ်ပှဲၤကစၢ်လၢတနံၤညါအံၤ ပတယၢၤထီၣ်ဒၣ်လဲာ်, နမ့ၢ်ကစၢ်တဂၤလၢမၤတၢ်လၢပဒီပုၢ်ဝဲၢ်ကိးဒံနီၢ်ဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါတဂၤဘၣ်တဂၤကိးဒံနီၢ်ဂၤဒဲးအဃိန့ၣ်, ကစၢ်သးဝဲအတၢ်တလၢတလီၢ်လၢအိၣ်ဒီးပဝဲသ့ၣ်တဖၣ်, တၢ်တစီတဆှံလၢအိၣ်ဒီးပဝဲသ့ၣ်တဖၣ်, တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲလၢကမၤတၢ်လီၤလးအံၤ, လၢပတၢ်ဂံၢ်စၢ်ဘါစၢ်အဃိ မ့ၢ်အိၣ်ဒီးတြူာ်ကွံာ်ပှၤ ပဟ့ၣ်တၢ်ခဲလၢာ်ဆူနၤ, လၢကစၢ်ယွၤကမၤတၢ်မျးကယၤပှဲၤပှဲၤလၢပတၢ်ဃ့သကွံာ်ညါ ကဒီးကတၢ်ဘျါက့ၤဒီးတၢ်လီၤလးသ့ၣ်တဖၣ်အံၤအဃိ, လၢပကမ့ၢ်ပှၤသ့ၣ်တဖၣ်လၢထံၣ်ဘၣ်တၢ်အုၣ်သးအါထီၣ်ဆူညါကွ့ၢ်ကွ့ၢ် ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤဒိၣ်မးလၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤညါအံၤ, လၢဆှၢပှၤလၢကစၢ်ခီၣ်ထံးမဲာ်ညါ လၢပဝဲသ့ၣ်တဖၣ် ပကမၤန့ၢ်ကစၢ်ယွၤဒီးလဲၤတၢ် ဒ်ကစၢ်ယွၤအကလုၢ်ကထါသိၣ်လိပှၤအသိးကသ့အသိး အမူလၢဒ့တၢ်ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်ဒိတၢ်ဂီၤ, ဒီးတကးဒံးဘၣ် ကစၢ်တနံၤညါပှၤလၢမၤသကိးအပုၢ်သ့ခွါသရၣ်ဟ့ၣ်သါလၢပလီၢ်ဆ့ၣ်နီၤ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သရၣ်မုၣ်လၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါ တကးဒံးဘၣ် ယွၤပှၤမုၣ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါအံၤ, လၢလီၢ်ကျဲတဒ်သိးလိာ်သးအံၤ တမ့ၢ်ပအိၣ်လၢ Zoom ပူၤဘၣ်, တမ့ၢ်ပအိၣ်လၢ YouTube ပူၤဘၣ်, မ့ၢ်ပအိၣ်လၢကစၢ်ယွၤတဂၤဃီမဲာ်ညါလၢကစၢ်ယွၤကမၤတၢ်, ဒီးကစၢ်အစိကမီၤကလီၤဘၣ်လၢပဝဲကိးဒံနီၢ်ဂၤဒဲးလီၤ. ဒီးမ့ၢ်ဖိသ့ၣ်တဖၣ်လၢဒိးန့ၢ်ဝဲဒၣ်တၢ်သးမံလၢပအိၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ်တကးဒံးဘၣ် ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒ့ၣ်ကူၣ်ကမၣ်အီၤ ဟံၣ်ဃီတၢ်ကီတၢ်ခဲသ့ၣ်တဖၣ်ခဲလၢာ်ခဲဆ့ ပအးလီၤလၢကစၢ်ယွၤန့ၣ်လီၤ. ကစၢ်သးဝဲတၢ်တသ့တဘၣ်ဒီးပဝဲသ့ၣ်တဖၣ်ခဲလၢာ် ပဟ့ၣ်လၢနၤအံၤတူၢ်လိာ်ပှၤ မျးကယၤပှဲၤပှဲၤ, ဒီးတၢ်တလၢတပှဲၤသ့ၣ်တဖၣ်အံၤ တၢ်ဃ့သကွံာ်ညါလၢအိၣ်တ့ၢ်သ့ၣ်တဖၣ်အံၤ ကစၢ်သးဘိယွၤပနာ်လၢနအိၣ်လၢပာ်စံးထွဲလၢမၤပှဲၤန့ၢ်ပှၤအဃိ ပအးလီၤတၢ်ခဲလၢာ်ဆူနၤ တမ့ၢ်လၢပတၢ်ဂ့ၤတၢ်ဝါဘၣ်. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်စံးဘျုးနၤ ဟ့ၣ်တၢ်လၤကပီၤဒီး ဘါထုကဖၣ်ကိးထီၣ်တၢ်သးကညီၤထဲဒၣ်လၢ ခရံာ်အမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢကျဲစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ် အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနၤပသးခုကျဲထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်စိတၢ်ကမီၤလၢပှ့ၤက့ၤပှၤ, လၢသ့ၣ်ဖျၢၣ်ထူၣ်စုညါအလိၤဒီး ဘိးဘၣ်သ့ၣ်ညါဝဲသု ယဟ့ၣ်တၢ်အပှ့ၤခဲလၢာ် လၢသုဂီၢ်ဝံၤလံဒီး တၢ်ဆိၣ်ဂ့ၤဆိၣ်ဝါလၢ ပာ်တီၢ်န့ၢ်ပှၤခီဖျိလၢခရံာ်တၢ်ဃူတၢ်ဖိးဒီးတၢ်လၢတၢ်ပှဲၤအံၤအဃိန့ၣ်, တနံၤအံၤကစၢ်ဖိမုၣ်ဖိခွါကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါ, တၢ်အိၣ်မူလၢအသူၣ်လီၤသး, လၢတၢ်ကွၢ်ဆၢၣ်မဲာ်ကိးခါဒဲးအဖီခိၣ်ဘၣ်ဆၣ်, တၢ်အိၣ်မူလၢအပၢၢ်ဒံးထံ, ကလ့ၣ်ဒံးမဲာ်, မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိ, တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူထူတီတီ, ခီဖျိလၢခရံာ်အမံၤန့ၣ်တက့ၢ်. တၢ်ဘျုး, တၢ်ဘျုးလီၤ.